တၢ်ဆိကတၢၢ်န့ၣ် ပသးခု ဒီးစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်ဂီၤဒီကတီၢ်နၣ်ရံၣ်ခဲအံၤ ပဒိးန့ၢ်ဘၣ်ဒံးတၢ်ဆၢကတီၢ်တၢ်ခွဲးတၢ်ယာ်န့ၣ်လီၤ. ဒီးဒ်န့ၣ်အသိးပဝဲတဂၤဘၣ်တဂၤ တချုးဒံးလၢပဆၢဂ့ၤဆၢဝါလိာ်ဒံးပသးကဒဲကဒဲဘၣ်ဒီး အဆိကတၢၢ်န့ၣ် ပကဆၢဂ့ၤဒၣ်ပကစၢ်ယ့ၣ်ၡူးခရံာ်သးဘိ လၢနံၤလၢအဂ့ၤလီၤကစၢ်ယ့ၣ်ၡူးခရံာ်အနံၤတက့ၢ်. တၢ ခံ သၢ, နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးပဆၢဂ့ၤဆၢဝါဘၣ်စ့ၢ်ကီးဒံး ပမိၢ်ပၢ်ခိၣ်နၢ်ဒီပုၢ်ဒီဝဲၢ်သ့ၣ်တဖၣ် လၢဆဲးကျိးန့ၢ်တီၢ်မ့ၢ်ဂ့ၤ, လၢတၢ်ဘါယွၤသရိာ်ပူၤမ့ၢ်ဂ့ၤ, ဂီၤနံၤဟါနၤလၢအဂ့ၤကိးဒံးနီၢ်ဂၤဒဲးန့ၣ်တက့ၢ်. မ်ကစၢ်ယွၤအတၢ်ဆိၣ်ဂ့ၤအါ ကလီၤဘၣ်လၢသုလိၤထူထူတီတီ, မ့ၢ်ပတၢ်ဆၢဂ့ၤ ဒီးထုကဖၣ်လၢသုဂီၢ်စ့ၢ်ကီးန့ၣ်လီၤ. အဆိကတၢၢ်န့ၣ် ယကဖးထီၣ်လံာ်စီဆှံတတီၤ, မ့ၢ်ဝံၤဒီးပပုၢ်ဒ့မုၣ်ဟ့ၣ်ဘျုးသီ, အဝဲအနီၢ်ကစၢ်ဒၣ်ဝဲ ကိးထီၣ်န့ၢ်ပှၤတၢ်ဘူၣ်တၢ်ဘါတဘျီညါအံၤလၢတၢ်ထုကဖၣ်န့ၣ်လီၤ. မ်ယွၤလၢအဝံပတၢ်ဝံတၢ်ယိာ်တနံၤဘၣ်တနံၤန့ၣ် ဘၣ်တၢ်စံးထီၣ်ပတြၢၤအီၤတက့ၢ်. တၢ်အုၣ်က့ၤခီၣ်က့ၤပှၤန့ၣ် မ့ၢ်ယွၤလီၤ. ပၢ်သးဘိယွၤလၢမူခိၣ်ဧၢ, စံးဘျုးဘၣ်ကစၢ်ဘျုးဖှိၣ်ကစၢ်ဒိၣ်မး ဒီးတနၤညါကစၢ်ပမံပှၤ, ပမံဘၣ်မုာ်ပှဲၤထီၣ်လၢဂီၤပှဲၤဒီးဂ့ၤဒီးဘါအိၣ်ဆူၣ်အိၣ်ချ့, ဒီးပတတုၤဘၣ်ဆူတၢ်ဟးဂူာ်ဟးဂီၤအဃိ တၢ်ဘျုးဒိၣ်မးန့ၣ်လီၤ. တဂီၤညါအံၤစ့ၢ်ကီး ကစၢ်ကဟဲလီၤဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, စးထီၣ်လၢအခီၣ်ထံးအခၢၣ်သးကတၢၢ် ကလဲၤအသးဂ့ၤဘၣ် တၢ်သကူၣ်ကညးမ့ၢ်ဂ့ၤ, တၢ်စံးထီၣ်ပတြၢၤတမံၤလၢ်လၢ်မ့ၢ်ဂ့ၤ, ကစၢ်အကလုၢ်ကထါလၢကဘၣ်တၢ်ရၤလီၤစ့ၢ်ကီး ကမ့ၢ်ဒၣ်ဝဲ သးမုၢ်စီဆှံ ပၢန့ၢ်တၢ်လၢပဝဲကိးဒံနီၢ်ဂၤဒဲးအဂီၢ်, ဒီးပဝဲဒၣ်ကိးဒံနီၢ်ဂၤဒဲးလၢပအိၣ်လၢကစၢ်အတၢ်လုၢ်ဟံၣ်စီဆှံပူၤကိးဒံနီၢ်ဂၤစ့ၢ်ကီး, ကစၢ်ကဆိၣ်ဂ့ၤပှၤ လဲၤတၢ်ဒီးပှၤဖှူပှၤ, ဒီးကစၢ်ကအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤအဂီၢ်မၤစၢၤတက့ၢ်. ဆိၣ်ဂ့ၤဆိၣ်ဝါဘၣ်စ့ၢ်ကီး line connection သ့ၣ်တဖၣ်ကဘၣ်လီၢ်ဘၣ်စး, စဲးဖီကဟၣ်သ့ၣ်တဖၣ်စ့ၢ်ကီး ကဘၣ်ပျီဘၣ်ဒါအဂီၢ်မၤစၢၤတက့ၢ်. ထဲလၢခရံာ်မံၤအဃိ ပဃ့ကညးကစၢ်, စံးဘျုးစံးထီၣ်ပတြၢၤကစၢ် ဒီးကွဲမုာ်ကစၢ်လၢပတၢ်ဘူၣ်တၢ်ဘါတကတီၢ်အံၤန့ၣ်လီၤ. ပၢ်ယွၤအိၣ်လၢမူခိၣ်ဧၢ. တၢ်ဘျုးဒိၣ်မးန့ၣ်လီၤ. ခဲအံၤလၢပဝဲကိးဒံနီၢ်ဂၤဒဲးအဂီၢ်န့ၣ် ပကသးဝံၣ်စံးထီၣ်ပတြၢၤကစၢ်ယွၤ လၢထါသးဝံၣ်တယုၢ်, လံာ်သးဝံၣ်အနီၣ်ဂံၢ်န့ၣ်မ့ၢ်ဝဲဒၣ် 216, ထါသးဝံၣ်အနီၣ်ဂံၢ်မ့ၢ်ဝဲဒၣ် 216, ယွၤကိးယၤဒ် ပဝဲဒၣ်ယဲၢ်ဆၢ, ပမ့ၢ်ထံၣ်ပကသးဝံၣ်အီၤကိးဆၢဒဲးဒီး ပကွဲမုာ်ဘၣ်စ့ၢ်ကီးဒံး ပခိၣ်ပနၢ်သရၣ်သမါသ့ၣ်တဖၣ် လၢကအဲၣ်ဒိးတီခိၣ်ရိၣ်မဲပှၤလၢတၢ်သးဝံၣ်န့ၣ်လီၤ. ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲး လၢသးဝံၣ်စံးထီၣ်ပတြၢၤယွၤမ့ၢ်ဂ့ၤ, ပပုၢ်လၢဆှၢပှၤလၢတၢ်ဒ့မ့ၢ်ဂ့ၤန့ၣ်လီၤ. တနံၤညါအံၤ လၢတၢ်ဟ့ၣ်ဂံၢ်ဘါလိာ်သကိးသးအဂီၢ်န့ၣ် ပသရၣ်နီၢ်ကစၢ်ဒၣ်ဝဲ ဃုထၢထီၣ်တၢ်လံာ်စီဆှံထဲတတီၤ လၢဖျါဒၣ်ဖဲပှၤစံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 13 တၢ်ခဲလၢာ်အခိၣ်ကျၢၢ်န့ၣ် မ်ပနၢ်ဟူတက့ၢ်, ပျံၤယွၤဒီးတိၢ်န့ၢ်အတၢ်မၤလိာ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်ပှၤကညီအတၢ်ခဲလၢာ်လီၤ. မ်ကစၢ်ယွၤကဆိၣ်ဂ့ၤအကလုၢ်ကထါ, ဒီးဆိၣ်ဂ့ၤပဝဲကိးဒ်နီၢ်ဂၤဒဲးန့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ပှၤလၢကအိၣ်သကိးပှၤလၢကစၢ်ယွၤအကလုၢ်ကထါ, မ့ၢ်ပဝဲသရၣ်ဟ့ၣ်သါန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤန့ၣ်လီၤ. တၢ်လၤကပီၤမ်အဘၣ်ယွၤလၢတၢ်ထီကတၢၢ်တက့ၢ်. တၢ်မုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်အသးလၢပှၤကညီတက့ၢ်. တနံၤညါအံၤ, ကစၢ်ယွၤလၢအမူဝဲတဂၤ ဟ့ၣ်ပှၤတၢ်မူအသါ ဒီးဆိၣ်ဂ့ၤပာ်မူပှၤအံၤ, ကစၢ်အိၣ်ဒီးတၢ်တိာ်လၢလၢပှဲၤပှဲၤလီၤ. ဒီးအလီၢ်အိၣ်လၢပဘၣ်စံးဘျုးကစၢ်ယွၤ, ဒီးအလီၢ်အိၣ်စ့ၢ်ကီး လၢပကဘၣ်ဟ့ၣ်ဂံၢ်ဟ့ၣ်ဘါ, ဒီးဒုးသ့ၣ်နီၣ်ထီၣ်သကိးလိာ်ပသးလၢယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. လံာ်ပှၤစံၣ်တဲၤတဲလီၤတၢ်, ပှၤကွဲးလံာ်တဂၤအံၤ, ဖဲအဝဲအတၢ်ကွဲးအကတၢၢ်ဖိ, ဒီးလၢ 13, ဆၢဒိၣ် 12 ဆၢဖိ 13 ဖဲန့ၣ်န့ၣ်, ပှၤကွဲးလံာ်ပှၤစံၣ်တဲၤတဲလီၤတၢ် အဝဲဒုးသ့ၣ်နီၣ်ထီၣ်က့ၤ ပှၤလၢအဖးလံာ်ဖးလဲၢ်, ပှၤလၢအဖးအတၢ်ကွဲးအံၤန့ၣ်, တဲဝဲဒၣ်လၢ တၢ်ခဲလၢာ်အခိၣ်ကျၢၢ်န့ၣ်, မ်ပနၢ်ဟူတက့ၢ်, ပျံၤယွၤ, ဒီးတိၢ်န့ၢ်အတၢ်မၤလိာ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်ပှၤကညီအတၢ်ခဲလၢာ်လီၤ. တနံၤညါအံၤလၢတၢ်အိၣ်သကိး, တၢ်ဒုးသ့ၣ်နီၣ်ထီၣ်သကိးလိာ်ပသးလၢယွၤအကလုၢ်ကထါတၢ်မ့ၢ်တၢ်တီအပူၤန့ၣ်ဒီး, ပကမၤလိဒၣ် တၢ်ဂ့ၢ်ဒ်ကစၢ်အကလုၢ်ကထါတၢ်ကွဲးအသိး, ပျံၤယွၤ, ဒီးတိၢ်န့ၢ်အတၢ်မၤလိာ်, ပျံၤယွၤ, ဒီးတိၢ်န့ၢ်အတၢ်မၤလိာ်. ပမ့ၢ်ကွၢ်လၢတၢ်ကွဲးသ့ၣ်တဖၣ်အပူၤန့ၣ်, ပထံၣ်ဘၣ်တၢ်ကွဲး ဒီးဘၣ်တၢ်ပာ်ဖျါအီၤ အိၣ်ဝဲဒၣ်အကလုာ်ကလုာ်မျိုးမျိုး လၢတၢ်ပျံၤကစၢ်ယွၤလၢတၢ်ဂ့ၢ်လၢဘၣ်ဃးဒီးတၢ်ပျံၤသ့ၣ်တဖၣ်အကျါန့ၣ်, ယဖးဘၣ်တၢ်ကွဲးတခါဒီး မ့ၢ်တၢ်လၢအဘၣ်သူၣ်ဘၣ်သးယၤ, ဒီးမ့ၢ်တၢ်တခါလၢကဲထီၣ်တၢ်ဂံၢ်တၢ်ဘါလၢယဂီၢ်လီၤ. တဲဝဲဒၣ်, လၢနတၢ်အိၣ်မူအပူၤန့ၣ် နဘၣ်ပျံၤဒၣ်တၢ်ခံမံၤလီၤ. တၢ်ပျံၤလၢနဘၣ်ပျံၤတၢတမံၤန့ၣ်မ့ၢ်ဒၣ် နဘၣ်ပျံၤကစၢ်ယွၤ. တၢ်ပျံၤလၢနဘၣ်ပျံၤအီၤခံမံၤတမံၤန့ၣ်မ့ၢ်ဒၣ် နဘၣ်ပျံၤပှၤလၢအတပျံၤကစၢ်ယွၤ. ဒီးတၢ်ဂ့ၢ်ဖိအိၣ်ဒၣ်ခံခါလၢပကဘၣ်ပျံၤအီၤလီၤ. တၢတဘီန့ၣ် ပျံၤကစၢ်ယွၤလၢနတၢ်အိၣ်မူအပူၤ, ဒီးခံခါတခါန့ၣ် ပျံၤပှၤလၢအတပျံၤကစၢ်ယွၤသ့ၣ်တဖၣ် လၢနတၢ်အိၣ်မူအပူၤ, မ့ၢ်ဝဲတီဝဲလီၤ. တနံၤညါကစၢ်အကလုၢ်ကထါဒိးသိၣ်လိပှၤ ပကဘၣ်ပျံၤယွၤ, ဒီးပှၤလၢအတပျံၤကစၢ်ယွၤသ့ၣ်တဖၣ်စ့ၢ်ကီး, တနံၤညါအံၤပကဘၣ်ပာ်သူၣ်ပာ်သးလၢအဝဲသ့ၣ်တဖၣ်အဂ့ၢ်အကျိၤစ့ၢ်ကီးန့ၣ်လီၤ. အဃိဒီး တနံၤညါအံၤလၢတၢ်ဂ့ၢ်ခိၣ်တီအစံးပှၤအသိးလီၤ. ပျံၤယွၤ ဒီးတိၢ်န့ၢ်အတၢ်မၤလိာ်အဖီလာ်အံၤန့ၣ်, ပကမၤလိသကိး ပှၤသၢဂၤအတၢ်အိၣ်မူအဂ့ၢ် လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ပှၤသၢဂၤအကျါ မ့ၢ် ပှၤသၢဂၤအံၤန့ၣ် မ့ၢ်ပှၤသ့ၣ်တဖၣ်လၢပသ့ၣ်ညါအီၤ, ဒီးမ့ၢ်ပှၤသ့ၣ်တဖၣ်လၢပနၢ်ဟူပူအီၤ, ပမၤလိဘၣ်အဂ့ၢ်အကျိၤသ့ၣ်တဖၣ်လီၤတံၢ်လီၤဆဲးလၢပတၢ်အိၣ်မူပူၤ လၢပနီၢ်ဆံးဆံးလံၤလံၤ, ဒီးတုၤလီၤလၢပသးပှၢ်တစုန့ၣ် ပမၤလိဘၣ်အဝဲသ့ၣ်တဖၣ်အဂ့ၢ်အကျိၤလီၤ. ဒီးမ့ၢ်ဝဲဒၣ်မတၤသ့ၣ်တဖၣ်လဲၣ်န့ၣ် ပှၤတၢတဂၤန့ၣ်မ့ၢ်ဝဲဒၣ် စီၤကၤလံယါန့ၣ်လီၤ. စီၤကၤလံယါအတၢ်အိၣ်မူလၢပမၤလိဘၣ်န့ၣ်ဒီး ပထံၣ်ဘၣ်လၢအဝဲဒၣ်အတၢ်မ့ၢ်တၢ်န့ၣ်မ့ၢ်တၢ်မနုၤလဲၣ်န့ၣ်, အဝဲတပျံၤကစၢ်ယွၤဘၣ်, တပျံၤစ့ၢ်ကီးပှၤကညီဘၣ်. စီၤကၤလံယါမ့ၢ်ပှၤတဂၤလၢတပျံၤကစၢ်ယွၤဘၣ်, တပျံၤစ့ၢ်ကီးပှၤကညီဘၣ်. ဒီးပမ့ၢ်ကွၢ်ဖဲလံာ် 1 ၡမူၤအ့လးအဆၢဒိၣ် 17 အဆၢဖိ 8 ဒီး 9 ဖဲန့ၣ်န့ၣ် ပကထံၣ်ဘၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဒုးသ့ၣ်နီၣ်ထီၣ်က့ၤပှၤ လၢ လံာ်စီဆှံအတၢ်မ့ၢ်တၢ်တီဒ်လာ်အံၤန့ၣ်လီၤ. 1 ၡမူၤအ့လး အဆၢဒိၣ် 17 အဆၢဖိ 8, 9 န့ၣ်တဲဝဲဒၣ်, ဒီးဆၢထၢၣ်ဝဲ ဒီးကိးထီၣ်ဆူအံၣ်စရ့လးအသုးမုၢ်, ဒီးစံးဘၣ်အီၤ, သုဟဲထီၣ်ကတဲာ်ကတီၤတၢ်ဒ်သိးသုကဒုးသုးဘၣ်မနုၤလဲၣ်. ယမ့ၢ်ပှၤပလ့ၡသးဖိ, ဒီးသုမ့ၢ်စီၤစီလူးအခ့အပှၤတမ့ၢ်ဘၣ်. ဃုထၢပှၤတဂၤလၢသုဂီၢ်, ဒီးဒုးဟဲလီၤအဆူယအိၣ်တက့ၢ်. ဒုးတၢ်ဒီးယၤမ့ၢ်သ့, ဒီးမ့ၢ်မၤသံယၤဒီး ပကကဲထီၣ်သုခူၣ်သုပှၢ်လီၤ. မ့မ့ၢ်ပမ့ၢ်မၤနၢၤအီၤဒီး မၤသံအီၤဒီး သုကကဲထီၣ်ပကုၢ်ပပှၢ်, ဒီးမၤပတၢ်လီၤ. စီၤဖဲန့ၣ်ပထံၣ်ဘၣ်လၢစီၤကၤလံယၤအဝဲဒၣ် challenge ခိးဝဲဒၣ်, အဝဲဒၣ် ပမ့ၢ်တဲလၢပကျိာ်န့ၣ် စ့ၢ်ခိးဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် လၢအမ့ၢ်စီၤပၤ စီၤစီလူးဒီးပှၤအံၣ်စရ့လးဖိသ့ၣ်တဖၣ် လၢကဒုးလီၤအသး by one တဂၤက့လီၤ. နမ့မ့ၢ်ပိာ်ခွါအဃိန့ၣ် ဟဲထီၣ် နၤတဂၤ ဒီးယၤတဂၤ ပကဒုးတၢ်, ယမၤသံနၤမ့ၢ်န့ၢ်ဒီး သုကဘၣ်ကဲထီၣ်ယကုၢ်ယပှၢ်, သုမၤသံယၤမ့ၢ်န့ၢ်အဃိန့ၣ် ပကကဲသုခူၣ်သုပှၢ် ပကမၤသုတၢ်. တနံၤညါအံၤ တၢ်တာ်တၢ်ဒီးပဝဲသ့ၣ်တဖၣ်လၢ ပလဲၤခီဖျိကွၢ်ဆၢၣ်မဲာ်တၢ်အပူၤန့ၣ် အိၣ်ဝဲအါမးလီၤ. တၢ်ကွၢ်ဆၢၣ်မဲာ်လၢပမၤလဲၤကွၢ်လဲၤခီဖျိကွၢ်ဆၢၣ်မဲာ် by one သ့ၣ်တဖၣ် ပဝဲ ဒီးတၢ်ကွၢ်ဆၢၣ်မဲာ်, တၢ်ကွၢ်ဆၢၣ်မဲာ်ဒီးပဝဲသ့ၣ်တဖၣ်လၢဟဲဒီး challenge ပဝဲသ့ၣ်တဖၣ်န့ၣ် အိၣ်အါမး အဖီခိၣ်အံၤန့ၣ် တနံၤညါအံၤ ပထံၣ်ဘၣ်က့ၤလၢ စီၤကၤလံယၤ အဝဲဒၣ်အတၢ်အိၣ်မူပူၤန့ၣ် တၢ်ပျံၤကစၢ်ယွၤတအိၣ်ဘၣ်, တပျံၤစ့ၢ်ကီးပှၤကညီဘၣ်. အဃိန့ၣ်ဖဲန့ၣ်ပထံၣ်ဘၣ်လၢ ပမ့ၢ်ကွၢ်လၢအဖုၣ်န့ၣ်ဒီး စီၤကၤလံယၤ အဝဲဒၣ် challenge ခိးဝဲဒၣ် ဘၣ်ဆၣ်လၢခံကတၢၢ်န့ၣ် မ့ၢ်ဝဲဒၣ်ပှၤအရှုံးတဂၤ လၢပှၤ ပကတဲလၢစီၤဒၤဝံး အမဲာ်ညါန့ၣ်လီၤ. အဝဲဒၣ် ရှုံးဝဲဒၣ် ဆူၣ်မဲာ်ကဲၤမဲာ် ဆူၣ်ဆူၣ်ဘှဲးဘှဲး ရှုံးဝဲဒၣ် ပကတဲလၢ တၢ်ရှုံးဖးဒိၣ် လၢစီၤဒၤဝံးအမဲာ်ညါန့ၣ်လီၤ. တနံၤညါအံၤ ပှၤဒ်သိးစီၤကၤလံယၤအတၢ်အိၣ်မူသ့ၣ်တဖၣ် လၢပဘၣ်လဲၤခီဖျိအီၤအိၣ်ဝဲအါမးန့ၣ်လီၤ. တသ့ၣ်ညါပျံၤကစၢ်ယွၤဘၣ်, တသ့ၣ်ညါပျံၤပှၤကညီဘၣ်. အိၣ်လၢပသိးပကျါသ့ၣ်တဖၣ်အိၣ်ဝဲဒၣ်, ဒီးပှၤဒ်သိးသ့ၣ်တဖၣ်န့ၣ် ပဘၣ်ပာ်သူၣ်ပာ်သး, ဒီးပကဘၣ် မၤနၢၤဝဲသ့ၣ် လၢပတၢ်အိၣ်မူအပူၤန့ၣ် မ့ၢ်တၢ်လၢအရ့ဒိၣ်လၢတနံၤညါအံၤ စီၤကၤလံယၤအတၢ်အိၣ်မူဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. ဒီးပှၤခံဂၤတဂၤအဂ့ၢ်, ပှၤခံဂၤတဂၤမ့ၢ်ဝဲဒၣ် စီၤပၤစီၤစီလူးလီၤ. စီၤပၤစီၤစီလူး အဝဲအတၢ်မ့ၢ်တၢ်အီၤန့ၣ် မ့ၢ်ပှၤတဂၤလၢ တပျံၤကစၢ်ယွၤဘၣ်နီၤ, အဝဲပျံၤဝဲဒၣ်ပှၤကညီ, အဝဲပျံၤဝဲဒၣ်ပှၤကညီအါန့ၢ် ပျံၤကစၢ်ယွၤဒံး. စီၤပမ့ၢ်ဖးကွၢ်လၢလံာ် 1 ၡမူၤအ့လး 17:11 ဖဲန့ၣ်န့ၣ်တဲဝဲဒၣ်, ဒီးတုၤစီၤစီလူး ဒီးအံၣ်စရ့လးခဲလၢာ် နၢ်ဟူပှၤဖလံၡသးဖိအတၢ်ကတိၤန့ၣ်ဒီး, အသူၣ်အုးအသးအုး, ဒီးပျံၤတၢ်ဒိၣ်မးလီၤ. ကစၢ်အကလုၢ်ကထါမ့ၢ်ကွဲးဒၣ်လၢ ဒီးပျံၤတၢ်လီၤန့ၣ် သ့လီၤ. ဘၣ်ဆၣ်သနာ်က့ဒီးဖဲအံၤန့ၣ် ဒ်သိးဒီးပကထံၣ်ဖျါဘၣ် စီၤပၤစီၤစီလူး ဒီးပှၤအံၣ်စရ့လးဖိသ့ၣ်တဖၣ် အတၢ်ပျံၤတၢ်ဖုး ထဲထဲလဲၣ်ညါလဲၣ်န့ၣ် ကစၢ်အကလုၢ်ကထါတၢ်မ့ၢ်တၢ်တီကွဲးဝဲဒၣ်လီၤတံၢ်လီၤဆဲးတဲဝဲဒၣ်, ဒီးပျံၤတၢ်ဒိၣ်မးလီၤ. အနီၢ်နီၢ်တခီန့ၣ် စီၤပၤစီၤစီလူးန့ၣ် မ့ၢ်ကိးထီၣ်တၢ်သးကညီၤဆူကစၢ်ယွၤအအိၣ်, မ့ၢ်ဃ့ဝဲဒၣ်တၢ်မၤစၢၤဆူကစၢ်ယွၤ, လၢကစၢ်ယွၤကတီခိၣ်ရိၣ်မဲဒီးကစၢ်ယွၤကမၤစၢၤအီၤ လၢတၢ်လဲၤခီဖျိကွၢ်ဆၢၣ်မဲာ်အံၤန့ၣ် ယနာ်သပှၢ်ကတၢၢ်လၢသ့ဝဲဒၣ်လီၤ. ဘၣ်ဆၣ်ဖဲအံၤန့ၣ်လၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲသတူၢ်ကလာ်အကတီၢ်န့ၣ် စီၤစီလူး အဝဲဒၣ် သူၣ်အုးသးအုးဒီးပျံၤတၢ်ဒိၣ်မးလီၤ. တုၤမ့ၢ်နကဲတၢ်ခိၣ်အနၢ်နပျံၤတၢ်န့ၣ် ပှၤလၢအပိာ်နခံသ့ၣ်တဖၣ်န့ၣ် အီၣ်တိၢ်လီၤ. ပျံၤတၢ်ဖုးတၢ် ပာ်ယိၣ်ပာ်ဘီတၢ်သ့ဝဲဒၣ်န့ၣ်လီၤ. အဃိဒီး တနံၤညါအံၤ ပပာ်သူၣ်ပာ်သးလီၤ. ကစၢ်ယွၤတဟ့ၣ်ပှၤလၢတၢ်သးသူၣ်ဘၣ်. ကစၢ်ယွၤဟ့ၣ်ပှၤလၢတၢ်စိတၢ်ကမီၤ, ကစၢ်ယွၤဟ့ၣ်ပှၤလၢတၢ်ဂံၢ်တၢ်ဘါ, ကစၢ်ယွၤဟ့ၣ်ပှၤလၢတၢ်ဂံၢ်ဆူၣ်ဘါဆူၣ်, လၢတနံၤညါအံၤ ပကမၤနၢၤ ပကတိဖျိ တၢ်လဲၤခီဖျိ တၢ်ကီတၢ်ခဲသ့ၣ်တဖၣ်အဂီၢ်န့ၣ်လီၤ. တနံၤညါအံၤ ပှၤဒ်သိးဒီးစီၤကၤလံယါ လၢအမ့ၢ်ပှၤလၢဂံၢ်ဆူၣ်ဘါဆူၣ် ပှၤလၢအဒိၣ်အထီ လၢကဟဲဒီးမၤနၢၤ, အဲၣ်ဒိးမၤနၢၤမၤဃၣ်ပတၢ်အိၣ်မူ, ဒ်န့ၣ်အသိး ပှၤလၢအလီၤဂာ်ဒ်သိးစီၤပၤ စီၤစီလူး လၢမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်, အိၣ်ဒီးတၢ်ပျံၤတၢ်ဖုး, အိၣ်ဒီးတၢ်ဘၣ်ယိၣ်ဘၣ်ဘီ, အိၣ်ဒီးတၢ်သူၣ်အုးသးအုး, အိၣ်ဒီးတၢ်ပျံၤတၢ်ဖုးလၢအဒိၣ်သ့ၣ်တဖၣ် ကအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး တနံၤညါအံၤ ပကဘၣ်ပာ်သူၣ်ပာ်သးလီၤ. ဒီးပမ့ၢ်ကွၢ်လၢပှၤသၢဂၤတဂၤအတၢ်အိၣ်မူအပူၤဒုန့ၣ် ပကဒိးန့ၢ်က့ၤတၢ်ဂံၢ်တၢ်ဘါ, ဒီးပသးကဆူၣ်ထီၣ်က့ၤ လၢတနံၤညါအံၤတၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်အပူၤလီၤ. ပှၤသၢဂၤတဂၤဒီးအကတၢၢ်တဂၤအတၢ်အိၣ်မူဒုန့ၣ်မ့ၢ်ဒၣ် စီၤဒၤဝံးအတၢ်အိၣ်မူလီၤ. စီၤဒၤဝံးအတၢ်အိၣ်မူအတၢ်မ့ၢ်တၢ်န့ၣ် ပသ့ၣ်ညါဘၣ်လၢမ့ၢ်ပှၤတဂၤ လၢပျံၤကစၢ်ယွၤလီၤ. အဝဲတပျံၤပှၤကညီဘၣ်. မ့ၢ်ပှၤတဂၤလၢအပျံၤကစၢ်ယွၤ, တပျံၤဝဲဒၣ်ပှၤကညီဘၣ်. ဖဲလံာ် 1 ၡမူၤအ့လး အဆၢဒိၣ် 17 အဆၢဖိ 37 န့ၣ် တဲဝဲဒၣ်, ဒီးစီၤဒၤဝံးစံးဝဲဒၣ်, ယွၤလၢအမၤပူၤဖျဲးယၤဒီးခ့ယုၢ်အစု, ဒီးတၢ်သုးအစုန့ၣ်, ကမၤပူၤဖျဲးယၤဒီးပှၤဖလံၡသးဖိတဂၤန့ၣ်အစုပူၤလီၤ. ဒီးစီၤစီလူးစံးဝဲဒၣ်လဲၤတၢ်, ဒီးမ်ယွၤအိၣ်ဒီးနၤတက့ၢ်. ဒီးစီၤစီလူးဒုးသိးစီၤဒၤဝံးဒီးဆ့ဒၣ်ဝဲ, ဒီးပာ်ခိၣ်ဖျီၣ်သုးတိၤလၢအခိၣ်, ဒီးဒုးသိးအီၤဒီးသဃိးလီၤ. ဖဲအံၤန့ၣ် ပထံၣ်ဘၣ်လၢစီၤဒၤဝံး အဝဲဒၣ်အတၢ်အိၣ်မူအတၢ်မ့ၢ်တၢ်အသိးလီၤ. မ့ၢ်ပှၤတဂၤလၢအပျံၤကစၢ်ယွၤ, ဒီးတပျံၤပှၤကညီဘၣ်. ဖဲအံၤန့ၣ်ပထံၣ်ဘၣ်လၢအတၢ်ကတိၤတဘီအကျါ, ယွၤလၢအမၤပူၤဖျဲးယၤဒီးခ့ယုၢ်အစု, ဒီးတၢ်သုးအစုန့ၣ်, ကမၤပူၤဖျဲးယၤဒီးပှၤဖလံၡသးဖိတဂၤန့ၣ် အစုပူၤလီၤ. အဝဲဒၣ်သ့ၣ်ညါဝဲဒၣ်လီၤတံၢ်လီၤဆဲး, မ့ၢ်အဂ့ၢ်ဒ်လဲၣ်, စီၤဒၤဝံးမ့ၢ်ပှၤတဂၤလၢ ပျံၤကစၢ်ယွၤ, ဒီးတိၢ်န့ၢ်ဖံးဃာ်ယွၤအတၢ်မၤလိာ်သ့ၣ်တဖၣ် လၢအတၢ်အိၣ်မူပူၤအဃိန့ၣ်လီၤ. အဃိဒီး တဘျီဘျီန့ၣ် ပဘၣ်ကွၢ်လိစီၤဒၤဝံး, ဒီးပှၤဒ်သိးဒီးစီၤဒၤဝံးသ့ၣ်တဖၣ် တနံၤညါအံၤ မ့ၢ်အိၣ်ဝဲဒၣ်လၢပထံပကီၢ်ပူၤကိးဒံနီၢ်ဂၤဒဲးန့ၣ် ဆိကမိၣ် ကမ့ၢ်ဝဲဒၣ်တၢ်လၢအမုာ်ဒီး ကမ့ၢ်ဝဲဒၣ်တၢ်လၢအဂ့ၤကတၢၢ်လီၤ. တနံၤညါအံၤ တၢ်ထံၣ်လၢစီၤဒၤဝံးထံၣ်န့ၣ် တဒ်သိးဒီးပထံၣ်ဘၣ်. ပဝဲသ့ၣ်တဖၣ်မုၢ်ဝါဒီး ပပၢၢ်ဒီး ပထံၣ် တနံၤညါအံၤ ပဘၣ်လဲၤခီဖျိတၢ်ဒ်လဲၣ်. ပထံၣ်တၢ်ကိၢ်တၢ်ဂီၤ တၢ်ကီတၢ်ခဲသ့ၣ်တဖၣ်, ပထံၣ်ဝဲဒၣ်တၢ်အိၣ်မူအတၢ်လိၣ်သ့ၣ်တဖၣ်, ပထံၣ်တၢ်မနုၤမနုၤသ့ၣ်တဖၣ်လၢ တနံၤတနံၤပဘၣ်လဲၤခီဖျိ ဘၣ်ဆၣ်သနာ်က့ စီၤဒၤဝံး အဝဲဒၣ်ထံၣ်ဝဲဒၣ် တနံၤညါအံၤတၢ်ထံၣ် အဝဲဒၣ် ပကတဲလၢ အတၢ်ဆိကမိၣ် အတၢ်ထံၣ်ကစၢ်ယွၤ အတၢ်မၤဂ့ၤန့ၣ် တဒ်သိးဒီးပှၤဘၣ်. အဝဲထံၣ်တၢ်တဘျီဃီန့ၣ်ထံၣ်ဝဲဒၣ် အိ မုၢ်ကပိာ်လိၤဃံလၤဒိၣ်မး, ယွၤအစုတၢ်ဘၣ်တ့ ပာ်ဖျါထီၣ်ဝဲဒၣ်ကစၢ်ယွၤအလၤကပီၤ ကစၢ်ယွၤအစုတၢ်ဘၣ်တ့ ဂ့ၤဒိၣ်မး, ဃံလၤဒိၣ်မး. အဝဲထံၣ်ဝဲဒၣ်တဘျီဃီလၢကစၢ်ယွၤအတၢ်မၤဂ့ၤအီၤလီၤ. ဒီးဒ်န့ၣ်အသိး ဖဲလၢအဝဲဘၣ်လဲၤခီဖျိကွၢ်ဆၢၣ်မဲာ်တၢ်အဆၢကတီၢ်ဒၣ်လဲာ်န့ၣ် အဝဲမ့ၢ်ပှၤတဂၤလၢ တထံၣ်ကစၢ်ယွၤအတၢ်ကမၣ်ဘၣ်. မ့ၢ်ပှၤတဂၤလၢထံၣ်ဝဲဒၣ်ကစၢ်ယွၤအတၢ်မၤဂ့ၤအီၤ. ပဝဲသ့ၣ်တဖၣ် ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်န့ၣ်ဒီး တဘျီမ့တမ့ၢ်တဘျီဒ်န့ၣ် ပသံကွၢ်တၢ်ဆူကစၢ်ယွၤအအိၣ်လၢ ဘၣ်မနုၤလဲၣ်, ဘၣ်မနုၤအဃိယဘၣ်လဲၤခီဖျိတၢ်ဒ်န့ၣ်လဲၣ်, ဘၣ်မနုၤလဲၣ်. ဘၣ်ဆၣ်မ့မ့ၢ် စီၤဒၤဝံး အဝဲဒၣ်အၢၣ်လီၤဝဲဒၣ်, အဝဲဒၣ်နာ်ဝဲဒၣ်ကစၢ်လၢလၢပှဲၤပှဲၤတဲဝဲဒၣ်, တုၤယလဲၤလၢတၢ်သ့ကဒုးကစၢၢ်ကစုပူၤတၢ်န့ၣ်, ယတပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ, နအိၣ်ဒီးယၤလီၤ. တနံၤညါအံၤ ကစၢ်ယွၤအတၢ်အိၣ်ဒီးပှၤ လၢတၢ်ကီတၢ်ခဲ တၢ်အိၣ်မူကိးဆၢကိးကတီၢ်ဒဲး ထီဘိတဘိယူၢ်ဃီန့ၣ်, တနံၤညါအံၤ ပဝဲသ့ၣ်တဖၣ် တဘျီဘျီ ပသးပ့ၤနီၣ်ပသး, မ့တမ့ၢ်ဘၣ်ဒီး ပပာ်သးပ့ၤနီၣ်ကွံာ်ပသး, ဘၣ်ဆၣ်မ့မ့ၢ်စီၤဒၤဝံးဒုန့ၣ် အဝဲဒၣ်သ့ၣ်ညါဝဲဒၣ် သ့ၣ်နီၣ်ဝဲဒၣ် ထီဘိတဘိယူၢ်ဃီလၢအတၢ်အိၣ်မူအပူၤန့ၣ်လီၤ. စီၤလၢတၢ်ကိၢ်တၢ်ဂီၤ တၢ်ကီတၢ်ခဲအကတီၢ်, တဘျီပဆိကမိၣ်လၢပှၤမၤစၢၤပှၤတအိၣ်လၢၤဘၣ်, ပှၤမၤစၢၤပှၤတသ့လၢၤဘၣ်. အဆၢကတီၢ်အခါန့ၣ်, တနံၤညါအံၤစီၤဒၤဝံးအီၤန့ၣ် အဝဲဒၣ်တထံၣ်တၢ်ဒ်န့ၣ်ဘၣ်, တထံၣ်တၢ်ဒ်န့ၣ်ဘၣ်. အဝဲထံၣ်ဝဲဒၣ်တၢ်မနုၤလဲၣ်န့ၣ်, တၢ်မၤစၢၤန့ၣ် ဟဲလၢယွၤလၢအတ့လီၤမူခိၣ်ဒီးဖီၣ်ခိၣ်တဂၤအအိၣ်လီၤ. ကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်ယွၤလၢအအိၣ်ဒီးအစုလၢအမၤစၢၤပှၤ, လၢမ့ၢ်ကစၢ်လၢတၢ်မၤစၢၤသ့ၣ်တဖၣ်ဟဲလၢမူခိၣ် စီၤတၢ်ထံၣ်တဒ်သိးဘၣ်, တၢ်ပာ်သူၣ်ပာ်သးတဒ်သိးဘၣ်. အဃိဒီးတနံၤညါအံၤ စီၤဒၤဝံးအဝဲဒၣ်အတၢ်အိၣ်မူအတၢ်မ့ၢ်တၢ်အကျါန့ၣ်သိၣ်လိပှၤ, မ့ၢ်ပှၤတဂၤလၢပျံၤကစၢ်ယွၤ, တပျံၤပှၤကညီ, တပျံၤပှၤကညီလုံးဝဘၣ်. အဝဲမ့ၢ်ဒၣ်ပှၤလၢအပျံၤကစၢ်ယွၤန့ၣ်လီၤ. အဃိဒီး တၢ်ကွဲးဖိအိၣ်ဝဲတခါ, တၢ်ကွဲးဖိအိၣ်ဝဲတခါ လၢပာ်ဖျါဝဲဒၣ်, If you lost faith, you lose all. ဖဲလၢနတၢ်နာ်လီၤမၢ်အဆၢကတီၢ်န့ၣ်, တၢ်ခဲလၢာ်ခဲဆ့လီၤမၢ်ဝဲဒၣ်န့ၣ်လီၤ. တနံၤညါအံၤ တၢ်ပျံၤယွၤစံးတၢ်န့ၣ်မ့ၢ်ဒၣ် ပနာ်ကစၢ်ယွၤအစိကမီၤ လၢတၢ်အိၣ်မူ လၢတၢ်လဲၤခီဖျိသ့ၣ်တဖၣ် လၢတနံၤဘၣ်တနံၤ ပကလဲၤခီဖျိအီၤအပူၤန့ၣ်လီၤ. အမ့ၢ်ဝဲဒၣ်တၢ်ပျံၤကစၢ်ယွၤ. တနံၤညါအံၤလၢတနံၤဘၣ်တနံၤတၢ်အိၣ်မူတၢ်လဲၤခီဖျိ ပမ့ၢ်တအိၣ်ဒီးတၢ်နာ်ဘၣ်အဃိန့ၣ်, တနံၤညါအံၤ ပမ့ၢ်ပှၤသ့ၣ်တဖၣ်လၢအလီၤမၢ်လၢတၢ်ခဲလၢာ်ခဲဆ့န့ၣ်လီၤ. အဃိဒီးတနံၤညါအံၤ ယသူ phone တဘျီလၢ်လၢ်န့ၣ် ယမၤန့ၢ်ဘၣ်တၢ်မၤလိတခါလၢဘၣ်ဃးဒီး fingerprint, fingerprint. တၢ်လၢ fingerprint န့ၣ် မ့ၢ်ဝဲဒၣ် personally လီၤ. ပကွဲးဒီးနၢ် ဒီးပနီၢ်ကစၢ်ဒၣ်ဝဲ fingerprint န့ၣ် မ့ၢ်ဒၣ်ပတၢ်တဂၤလီၤ. မတၤမးဟဲအိးထီၣ် ပကွဲးဒီးနၢ်လၢအ fingerprint, အ fingerprint န့ၣ်တန့ၢ်ဘၣ်. အဒိန့ၣ် ယ phone, ယ phone န့ၣ် ပဝဲၢ်မုၣ်သရၣ်မုၣ်စၢ်လါမုၣ်မ့ၢ်ဟဲအိးထီၣ်လၢအစုလီၢ်ဘိန့ၣ်တန့ၢ်ဘၣ်. စီၤတၢ်လၢလက်ဗွေန့ၣ်မ့ၢ်ဒၣ် personally လီၤ. ဒီးပဘၣ်စံးဘျုးကစၢ်ယွၤ လၢကစၢ်ယွၤတ့လီၤပှၤလီၤလိၢ်လီၤလး ပှၤကညီအိၣ်နီၣ်ဂံၢ်အါ လၢဟီၣ်ခိၣ်အံၤအပူၤထဲထဲအံၤနာ်က့ဒီး ပဝဲပ fingerprint သ့ၣ်တဖၣ်န့ၣ် တဒ်သိးလိာ်အသးဘၣ်. မ့ၢ်ဒၣ်တဂၤတခါ, တဂၤတခါစ့ၢ်လီၤ. အဃိဒီးတနံၤညါအံၤ ကစၢ်ယွၤတ့လီၤပှၤ, ကစၢ်ယွၤပာ်လီၤပှၤလၢဟီၣ်ခိၣ်အံၤ အိၣ်ဒီးအတၢ်တိာ်, အတၢ်တိာ်စ့ၢ်ကီး ယနာ်လၢတမ့ၢ်ကဒ်သိးလိာ်အသးဘၣ်. လၢပဝဲတဂၤအဂီၢ်န့ၣ် ကအိၣ်ဒီးအတၢ်တိာ်တမံၤ, လၢအဝဲတဂၤအဂီၢ်န့ၣ် ကအိၣ်ဒီးအတၢ်တိာ်တမျိုးလီၤ. ဘၣ်ဆၣ်တနံၤညါအံၤ လၢပ fingerprint ဖိ, လၢပနီၢ်ကစၢ်ဒၣ်ဝဲ ပလက်ဗွေဖိန့ၣ် တနံၤညါအံၤ ပအိးထီၣ်ပ phone ဒၣ်လဲာ် မ့ၢ်န့ၢ်န့ၣ် လၢကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်, တနံၤညါအံၤပနီၢ်ကစၢ်ဒၣ်ဝဲ ယနာ်သပှၢ်ကတၢၢ် လၢပဒိးသူလီၤပသး ဒီးပဟ့ၣ်လီၤပသး ကန့ၢ်ကသ့ဝဲဒၣ်အါန့ၢ်ဒံး ပ fingerprint ဖိအံၤန့ၣ်လီၤ. အဃိဒီး တနံၤညါအံၤလၢတၢ်ကတိၤတၢ်စှၤပူၤန့ၣ် ပျံၤယွၤဒီးဒိးန့ၢ်အတၢ်မၤလိာ် လၢတနံၤညါအံၤပကလဲၤသကိးတၢ် ပှၤသၢဂၤအတၢ်အိၣ်မူလၢသိၣ်လိပှၤတၢတဂၤစီၤကၤလံယါလီၤ. တပျံၤကစၢ်ယွၤဘၣ်, တပျံၤပှၤကညီဘၣ်. အမဲာ်ညါန့ၣ် မ့ၢ်ပှၤတဂၤလၢ ထီဒါဝဲဒၣ်ကစၢ်ယွၤ, ကတိၤကမၣ်ဘၣ်ကစၢ်ယွၤ, ဒီးယွၤအပှၤဃုထၢသ့ၣ်တဖၣ် တၢ်ခံမံၤတမံၤ ပှၤခံဂၤတဂၤအတၢ်အိၣ်မူ လၢအမ့ၢ်စီၤပၤစီၤစီလူး, အဝဲတပျံၤကစၢ်ယွၤဘၣ်. ပျံၤပှၤကညီအါန့ၢ်ပျံၤဝဲဒၣ်ကစၢ်ယွၤအဃိသတးန့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဒီး တၢ်မဲာ်ဆှးန့ၣ်လီၤ. ပှၤသၢဂၤတဂၤအတၢ်အိၣ်မူ လၢပဘၣ်ကွၢ်လိဒ်န့ၣ်မ့ၢ်ဒၣ် စီၤဒၤဝံးလီၤ. ပျံၤဒၣ်ကစၢ်ယွၤလီၤ. အဝဲတပျံၤပှၤကညီလၢအတၢ်အိၣ်မူအပူၤန့ၣ်ဘၣ်. အဃိဒီး တနံၤညါအံၤ ပှၤကွဲး ပှၤကူၣ်ဘၣ်ကူၣ်သ့လၢအကွဲးတၢ်တဂၤတဲဝဲဒၣ် When we don't fear God, they give themselves to evil. တနံၤညါအံၤ နကလဲၤတၢ် နမ့တမ့ၢ်ပှၤတဂၤလၢအပျံၤယွၤဒ်န့ၣ် လီၤတံၢ်လီၤ. နမ့ၢ်ပှၤတဂၤလၢ ဟ့ၣ်လီၤနတၢ်အိၣ်မူ လၢတၢ်လၢအတဂ့ၤတဝါသ့ၣ်တဖၣ်အပူၤလံ. ဒီး evil တၢ်တဂ့ၤတဝါသ့ၣ်တဖၣ်အပူၤလံ. နမ့မ့ၢ်ပှၤတဂၤလၢအပျံၤယွၤအဃိန့ၣ် တနံၤညါအံၤ နကလဲၤတၢ်လၢတၢ်အိၣ်မူလၢအဘၣ်ကစၢ်အသး, တၢ်အိၣ်မူလၢအတီဝဲလိၤဝဲ လၢကစၢ်ယွၤအမဲာ်ညါန့ၣ်လီၤ. အဃိဒီးတနံၤညါအံၤလၢပကလဲၤသကိးတၢ်တနံၤအဂီၢ်လီၤ. လၢတၢ်ပျံၤယွၤ ဒီးတၢ်တိၢ်န့ၢ်ကစၢ်ယွၤအတၢ်မၤလိာ်သ့ၣ်တဖၣ် လၢပတၢ်အိၣ်မူအပူၤ, ဒီးပကမ့ၢ်စဲဃဲးပှၤသ့ၣ်တဖၣ် လၢအမၤနၢၤတၢ် လၢကစၢ်ယွၤအဂံၢ်အဘါန့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်သကိးလိာ်ပသး လၢကစၢ်အကလုၢ်ကထါတၢ်မ့ၢ်တၢ်တီတဆံးတက့ၢ်လီၤ. ကစၢ်ယွၤကဆိၣ်ဂ့ၤက့ၤယွၤအပှၤမုၣ်ကိးဒံးနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်ဒိၣ်မး လၢတၢ်ဟ့ၣ်ဂံၢ်ဘါလၢပှၤကိးဒံးနီၢ်ဂၤဒဲးအဂီၢ်န့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ် လၢသူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ်ကိးဒ်နီၢ်ဂၤဒဲး လၢသးဝံၣ်စံးထီၣ်ပတြၢၤယွၤလၢတၢ်သးဝံၣ်ဖိလၢမ့ၢ်ဝဲဒၣ်ဒိၣ်မးန့ၣ်လီၤ. ခဲအံၤပကလဲၤဝဲဒၣ်လၢတၢ်ထုကဖၣ်လၢပှဲၤန့ၣ်လီၤ. ဒီးတနံၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပဝဲၢ်သရၣ်ယူဒံစ့စ့ၢ်ကီးန့ၣ်လီၤ. ဒီးတနံၤညါအံၤ ပအိၣ်ဒီးပှၤလၢအချုးန့ၣ် န့ၢ်အိၣ်ပျဲၢ်ဆၢက့ၤနံၣ်သးခုသ့ၣ်တဖၣ်အကျါ အိၣ်စ့ၢ်ကီးဒီးပညါစၢ်လါနီၢ်ကစၢ်ဒၣ်ဝဲ လၢချုးန့ၣ်န့ၢ်အိၣ်ပျဲၢ်ဆၢက့ၤ ပှဲၤထီၣ်ဝဲဒၣ် 58 ဝီတဝီ အဃိသတးဒီးတနံၤညါအံၤလၢအဝဲအဂီၢ်န့ၣ် ပသရၣ်ဒိၣ်ဒီးပသရၣ်မုၣ်နီၢ်ကစၢ်ဒၣ်ဝဲ အိၣ်စ့ၢ်ကီးဒီး ကိၣ်ခ့ဖိတဖျၢၣ်လၢအဂီၢ် အဃိသတးဒီးပဃ့ကညးလၢပညါစၢ်လါနီၢ်ကစၢ်ဒၣ်ဝဲကဲထီၣ်လၢတၢ်မဲာ်ညါ ဒီးဒ်န့ၣ်အသိး ပသရၣ်ဒိၣ်စ့ၢ်ကီး ကမၤသကိးတၢ်ဒီးညါစၢ်လါ လၢန့ၢ်အိၣ်ပျဲၢ်ဆၢက့ၤတၢ်ရဲၣ်တၢ်ကျဲၤန့ၣ်တက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပညါစၢ်လါန့ၣ်လၢပစံးတကး ပမ့ၢ်အပရံးသး လၢအဝဲထီၣ်လံာ်စီဆှံကၠိအခါန့ၣ် မ့ၢ်ဖျါတၢ်န့ၣ် တၢ်လၢပဘၣ်ဟံးန့ၢ်ဒၣ် တၢ်သးခုထီဘိလၢပညါသရၣ်မုၣ်စၢ်လါအအိၣ်, ဒီးဖဲပခရံာ်တၢ်အိၣ်ဖှိၣ်အံၤ စးထီၣ်ဝဲဒၣ် တၢ်တီဘျီကၠိန့ၣ် ညါသရၣ်မုၣ်အဝဲဒၣ် ဟဲကဲစ့ၢ်ကီးတီဘျီကၠိခိၣ်, အဝဲဟဲတုၤလၢတအိၣ်လၢပမဲာ်ညါ, ဒီးမဲာ်ညါ ဘၣ်ပိာ်အခံတဘျီဒံး, ခီဖျိလၢအဝဲဒၣ်ဟဲတုၤလၢပမဲာ်ညါ, ဒီးပဝဲသ့ၣ်တဖၣ်ယသ့ၣ်နီၣ်ဒ် ဖဲန့ၣ်ယၤယဲၢ် မၤကၠူယဲၢ် မၤဒံယဲၢ် သရၣ်မုၣ်ထံဆၢ, အဝဲမ့ၢ်ကိးဘၣ်မးပပိာ်ဘၣ်အခံ, ဒီးဖဲန့ၣ်ဖဲကဲအပျဲၢ်တဘျီ, ဒီးလၢခံန့ၣ် လၢခရံာ်တၢ်အိၣ်ဖှိၣ်တၢ်လိၣ်ဒီး ပညါသရၣ်မုၣ်စၢ်လါမ့ၢ်က့ၤကဒီးလၢမ့ၢ်ယဲ, ဒီးက့ၤကဲဒီးခရံာ်တၢ်အိၣ်ဖှိၣ် တၢ်အိၣ်ဖှိၣ်သရၣ် ဒ်ပှၤမၤသကိးတၢ်ဒီးအပုၢ်, ဒီးလၢကစၢ်ယွၤအဘျုးအဖှိၣ်အဃိန့ၣ် အဝဲဒၣ်ဟဲက့ၤတုၤကဒီးလၢပအိၣ် ဒ်ခိၣ်တၢ်တဂၤအသိး လၢမၤသကိးတၢ်ဒီးပှၤ, အဃိတနံၤညါအံၤန့ၣ် အဝဲဒၣ်ဒ် ကစၢ်ယွၤကတဲာ်ကတီၤန့ၢ်ပှၤ ပှၤလုၢ်ဒိၣ်ပှ့ၤဒိၣ်တဂၤ လၢကဟဲမၤသကိးတၢ်ဒီးပဝဲခရံာ်တၢ်အိၣ်ဖှိၣ်, ပှၤအိၣ်ဒီးတၢ်လၢ်အါမးလီၤဆီဒၣ်တၢ် သူၣ်ဖှံသးညီလၢအိၣ်ဒီးန့ၣ် နကွၢ်န့ၣ် ဘၣ်ကူဘၣ်ဂာ် ဒီးဒိၣ်ကတၢၢ်လၢမ့ၢ်တၢ်မၤထါမ့ၢ်ဂ့ၤ, ဒီးဘၣ်ဃးဒီး တၢ်ဂ့ၢ်တနီၤနီၤပဘၣ်သံကွၢ်လၢအအိၣ်အါမးန့ၣ်လီၤ. အဃိန့ၣ် သ့ၣ်ညါလၢအဝဲဒၣ်နံၤအိၣ်ဖျဲၣ်ဆၢက့ၤ ပှၤညါစၢ်လါန့ၣ်လၢပစံးတခါဒီးထံလီၤ, ဒီးခံနာ်က့ထံလီၤ, ခဲမုၢ်ဂၤနံၣ်နာ်က့ကထံလီၤ, အဝဲထံအဝံၤန့ၣ် ပထံၣ်ဘၣ်ဒၣ်ပၢဝဲဒၣ်တၢ်ဃံတၢ်လၤန့ၣ်တုၤ က့ၤဒံးပၢဝဲဒၣ်ကျၢၤကျၢၤလီၤ. ပှၤအါဂၤန့ၣ်ဆီတလဲ, ညါစၢ်လါတဆီတလဲနီတစဲးဘၣ်, တၢ်စံးတၢ်ကတိၤ တၢ်ဟူးတၢ်ဂဲၤ အတၢ်ပာ်ပာ်နါ, အဃိန့ၣ် ပဆၢလၢ အဝဲဒၣ်ကချုးန့ၢ်နံၤအိၣ်ဖျဲၣ်ဆၢက့ၤအဂီၢ် 100 လၢလီၢ်ခံ ကစၢ်ယွၤ ကသူဒံးအီၤဒိၣ်ဒိၣ်မုၢ်မုၢ် ဒီးကကဲထီၣ်ဘၣ်ဒံးခိၣ်နၢ်ဒီးဒိၣ်ကတၢၢ်, ပသးခုလၢနံၤအိၣ်ဖျဲၣ်ဆၢက့ၤန့ၣ် တနံၤအံၤဝဲအဖိမုၣ်စ့ၢ်ကီး ပထံၣ်ဘၣ် အဝဲဒၣ်မ့ၢ်ပှၤတဂၤလၢ ထီၣ်ကၠိ ဒီးမ့ၢ်ပှၤတဂၤလၢမၤတၢ်သးခုကစီၣ် လၢမၤဝဲသ့စ့ၢ်ကီးလၢတၢ်ဒ့တၢ်အူတဖၣ်, ဒီးပသ့ၣ်ညါဘၣ်တနံၤအံၤလၢပညါသရၣ်မုၣ် နံၤအိၣ်ဖျဲၣ်ဆၢတၢ်ဒိၣ်ဒိၣ်မုၢ်မုၢ်ဒီးပမၤန့ၢ်အီၤတန့ၢ်အဂီၢ်ဘၣ်. နာ်က့ တၢ်လၢပဝဲသ့ၣ်တဖၣ် ပမၤသးဖှံလီၤပသးဒ်အိၣ်ဒၣ် ပဒွဲၣ်ထီၣ်န့ၢ်အီၤ မ့ၣ်အူဒၢဖိ, အဃိပဃ့ကညးလၢအဖိမုၣ်ဖိဟဲအမုၢ်ဂၤ, ဟဲဒွဲၣ်န့ၢ်အမ့ၣ်အူဒၢဖိ မ့ၣ်အူတၢၢ်ဖိ, ဒီးကမၤသကိးတၢ်ဒီးအမိၢ်ဒီးပဝဲသ့ၣ်တဖၣ်, တၢ်လၢ အဝဲဒၣ်မ့ၢ်အူဝဲအူပံာ်ပနဲတၢၢ်ဖိဒီး ပဝဲသ့ၣ်တဖၣ် ပကဒဲစုသးခုသကိးဃုာ်ဒီးပမိၢ် သရၣ်မုၣ်ပခိၣ်ပနၢ် ဃုာ်ဒီး အဝဲဒၣ်မ့ၢ်ကိးလီၤဝံၤဒီး တၢ်လၢပမၤသ့တအိၣ်ဒီးဖံးလီၤက့ၤဖျၢၣ်အပၢ် တၢ်ဂၤဘၣ်ပတၢ်မၤပကဒဲးဒီးနီတခါဒီး စီၤကဲက့ဖိမုၣ်ကဒွဲၣ်ထီၣ်န့ၢ်ဧါ, တနံၤညါ ဖိမုၣ်နာ်က့ မၤဝဲအပျဲၢ်ဒီးအမိၢ်လီၤ. မ့ၢ်က ယနၢ်ဟူသရၣ်ဖီကဘၢၣ်စၢၤညါ 48 နံၣ်လီၤစီၤ, ယနၢ်ဟူမး, မ့ၢ်တမ့ၢ်ဒီး ညါစၢ်အသးပှၢ်န့ၣ် 3 နံၣ်လီၤ. အဃိန့ၣ် ဖျါစးဒၣ်ထီဘိလီၤ. တနံၤအံၤ ဃုာ်ဒီးအဝဲ ပအိၣ်စ့ၢ်ကီးပတံၤသရၣ်ဒိၣ် Doctor Livingstone လၢ Trinity တၢ်အိၣ်ဖှိၣ်သရၣ်စ့ၢ်ကီးပှဲၤဒီး 65 နံၣ်, ဒီးပှဲၤကွၢ်ခိၣ်ရှ့ယဲၢ်ဖိခွါခံဂၤတဂၤ, အမံၤဒုးအိၣ်ပှဲၤနာ်က့ ပကိးလီၤခုၣ်လၢ်စ့ အါတက့ၢ်ဒံး, အမံၤဒုး အဝဲသ့ၣ်တဖၣ် ခုၣ်လၢ်စ့စ့ၢ်ကီးပှဲၤဒီး 15 နံၣ် ခဲဖိပလၢဘါထုကဖၣ် ပဒ့ခွါသရၣ်လၢဘါထုကဖၣ်ကသ့ၣ်နီၣ်စ့ၢ်ကီးန့ၣ်တက့ၢ်. ကဲ ဝဲဒၣ် ဒီးပဝဲသ့ၣ်တဖၣ် တဲစ့ one, two, three. မ့ၢ်ဝံဖံးအီၤတၢ်ဆၢကတီၢ်ဒံး Happy birthday to you. Happy birthday to Nasala. Happy birthday to you. May God bless you. May God bless you always. May God bless you always. May God bless you forever. May God bless you always. Happy long life to you. Happy long life to you. Happy long life, happy long life. Happy long life to you. မနာ်က့ ယဆိကမိၣ်ဒ်ယသးကကွဲးထါလိာ် တက့ၢ် တမ့ၢ်ယစဲးကဲးဘျီ ယကွဲးတဘၣ်. ဒီးမ့မ့ၢ်ပှၤအဂၤ birthday ဒ်ပညါသရၣ်မုၣ်စၢ်လါမၤဝဲဒၣ်လီၤ. အဃိခဲအံၤဖဲတၢ်ဆၢကတီၢ် လၢအဝဲဒၣ်နုာ်ဖျဲးဆၢက့ၤတၢ်ဂ့ၢ်ဒီးအဲၣ်ဒိးပာ်ဖျါဝဲဒၣ် ဒိၣ်ကတၢၢ်တၢ်လၢအဝဲဒၣ်အဲၣ်ဒိးတဲပှဲၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ခီဖျိချုးန့ၣ် နုာ်ဖျဲးဆၢက့ၤပှဲၤထီၣ်ဝဲဒၣ် 58 နံၣ်, ဒီးပသ့ၣ်ညါလၢ တၢ်မၤသကိးတၢ် ဃုာ်ဒီးပသရၣ်ဒိၣ်ဒီးဟံၣ်ဖိဃီဖိတဖၣ် လၢတၢ်အဲၣ်ဘၣ်တၢ်သးခုကစီၣ်တၢ်ဖံးတၢ်မၤအဃိန့ၣ်ဒီး တဂီၤညါအံၤ အိၣ်ဒီးတၢ်ဆၢဂ့ၤဆၢဝါ ဒီးယစံးဘျုးက့ၤပသရၣ်ဒိၣ်လၢတၢ်မၤသကိးတၢ်လီၤ. တဘျီအခါန့ၣ်န့ၣ် လၢတၢ်မၢလီၤတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ် ပမၤသကိးဘၣ်တၢ် ဒီးဖဲန့ၣ်န့ၣ်ဒီး ယဖိမုၣ်န့ၣ်အိၣ်ဒၣ်လၢအလါဖိ လၢအနံၣ်ဖိဒံးလီၤ. တနံၣ်ဘျဲၣ်ဘျဲၣ်ဖိန့ၣ်န့ၣ်ဒီး အဝဲမ့ၢ်ဒိးထီၣ်ဝဲဒၣ် cycle န့ၣ်န့ၣ်ဒီး ယဖိမုၣ်န့ၣ်န့ၣ် ကိးထီၣ်အကိးလံ အဝဲဘၣ်ဟးဒိးန့ၢ်ဝဲဒၣ် cycle ကိးမုၢ်နံၤဒီးကိးမုၢ်ဂီၤဒဲး မ့ၢ်ထံၣ်ထီၣ်ဝဲဒၣ်တံၤသရၣ်ဒိးထီၣ် cycle န့ၣ် အဝဲပိာ်ထီၣ်ဝဲဒၣ်အခံလံ. ဒီးခဲအံၤစ့ၢ်ကီးန့ၣ်ဒီး ကစၢ်ယွၤအဘျုးဖှိၣ်လီၤ. ယဟဲက့ၤကဒါက့ၤကဒီးဝဲဒၣ်ခံဘျီတဘျီန့ၣ်န့ၣ်ဒီး မ့ၢ်လၢကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢယဂီၢ်ဒီး တံၤသရၣ်န့ၣ်မ့ၢ်လဲၤဖဲလဲၣ်ဖဲလဲၣ်နာ်သက့န့ၣ် ဘၣ်တီၢ်ယၤလၢ cycle ဒီးယအါနၢ်ဘၣ်အီၤလီၤ. တဘျီဘျီနာ်သက့ဒီး အဝဲဒီးအဒုဒိၣ်ဒိၣ် ယဲဒီးယဒုဒိၣ်ဒိၣ်ဒီး cycle တခိၣ်န့ၣ်န့ၣ်ဒီး ပဘၣ်ဒိးန့ၣ်န့ၣ်ဒီး ပအါနၢ်ဘၣ် cycle အီၤလီၤ. ဘၣ်ဆၣ်သနာ်က့ဒီး လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်န့ၣ်ဒီး ပမူဒီးပမၤသကိးဘၣ်တၢ် ဖဲလၢတၢ်မၢလီၤအဆၢကတီၢ်န့ၣ်ဒီး ယဟဲမၤဘၣ်တၢ်သးခုကစီၣ်နွံနံၣ်, နွံနံၣ်န့ၣ်ဒီး ပမၤသကိးဘၣ်တၢ်ဒီးသရၣ်ဒိၣ်လီၤ. ဒီးခဲအံၤစ့ၢ်ကီးန့ၣ်ဒီး ယဆိကမိၣ်လၢ မ့မ့ၢ်လၢဆီတံၢ်သီတၢ်အိၣ်ဖှိၣ်ဒ်န့ၣ် တမ့ၢ်လၢယဟဲက့ၤကတုၤဘၣ်. ဘၣ်မနုၤန့ၣ် ယဟးထီၣ်န့ၣ် ယဟဲအခါဒ်ယဟဲတဂၤလီၤ. ယက့ၤန့ၣ် ယက့ၤဒီးယဝၤ ဒီးယဖိမုၣ်ဖိ, ဒီးယက့ၤအိၣ်ဝဲဒၣ်လၢမၠဲၣ်ယဲတၢ်အိၣ်ဖှိၣ်န့ၣ် 14 နံၣ်, ဒီးယဟဲက့ၤကဒါက့ၤန့ၣ်န့ၣ်ဒီး ယဖိပၢ်သၢဂၤ ဒီးယဝၤသးဘိ ဒီးပဟဲက့ၤမၤသကိးဘၣ်တၢ်သးခုကစီၣ်တၢ်ဖံးတၢ်မၤ, ယတဆိကမိၣ်ဒၣ်လဲာ်လၢယကဟဲက့ၤဘၣ်လၢဆီတံၢ်သီလၢၤဘၣ် ဘၣ်ဆၣ်သနာ်က့ဒီး ခီဖျိလၢကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလီၤ. ဒီးယကွၢ်ကဒါက့ၤယတၢ်အိၣ်မူတခါန့ၣ် လီၤဂာ်လၢစီၤယၤကိာ်, စီၤယၤကိာ်ဟးထီၣ်, စီၤယၤကိာ်ဟးထီၣ်တဘျီဃီန့ၣ်န့ၣ်ဒီး အိၣ်ဒီး လဲၤတုၤလၢအဖါတံၣ်စီၤလၤဘၣ်အိၣ်ဘျီဒီး အိၣ်ဒီးဟံၣ်ဒီးဃီ အိၣ်ဒီးဖိဒီးလံၤ အိၣ်ဒီးဖိဒီးမါ အိၣ်ဒီးဆၣ်ဖိကီၢ်ဖိဘျီ ကဘၣ်က့ၤကဒါက့ၤဝဲဒၣ် ဆူစီၤယိၤၡါအအိၣ်န့ၣ်ဒီး ကဘၣ်က့ၤကွၢ်ဆၢၣ်မဲာ်ဝဲန့ၣ် လၢအဂီၢ်န့ၣ် တၢ်ကီတၢ်ခဲကစီဒီလီၤ. ဒီးခဲအံၤနာ်သက့န့ၣ်န့ၣ်ဒီး တၢ်အိၣ်ဖှိၣ်ဖိရၢနာ်သက့န့ၣ် အိၣ်ဝဲဒၣ်အါပူၤအါတီၤကစီဒီလီၤ. လၢအမဲရကၤတနီၤ လၢအီစထြ့လယါတနီၤ ဒီးလၢ အန့ၣ်ဒဲကဝီၤတနီၤ ဒီးလၢထံလီၢ်ကီၢ်ပူၤအီၤဒ်န့ၣ် လၢတၢ်လီၢ်အါပူၤအါတီၤလီၤမး, လၢလၢၢ်ဒိၣ်တနီၤ ဒိဒိၣ်တနီၤ လၢပှၢ်ပူၤအီၤန့ၣ်ခံတီၤ, အဃိန့ၣ်န့ၣ်ဒီး ခဲအံၤန့ၣ်န့ၣ်ဒီး ပကဘၣ်က့ၤမၤတၢ်န့ၣ် ပကဘၣ်က့ၤသူၣ်လီၤဆီလီၤပသးဖဲလဲၣ်မးန့ၣ်န့ၣ် တဲတဘၣ်လၢၤဘၣ်. အဃိန့ၣ်ဒီး အိၣ်ဒၣ်လၢလၢအယံၤဒီးကွၢ်စိလီၤ. နာ်သက့န့ၣ် ကွၢ်စိဒီးတကွၢ်စိကလီဘၣ်, အိၣ်ဒၣ်ဘၣ်ဘါထုကဖၣ်ဆၢဂ့ၤဆၢဝါလီၤ. ကစၢ်ယွၤမံဘၣ်အသးဒီး ခီမ့ၢ်န့ၣ်န့ၣ်ဒီး ပကက့ၤမၤသကိးဘၣ်တၢ်သးခုကစီၣ်တၢ်ဖံးတၢ်မၤလၢမဲာ်သကိးမဲာ်ခဲအံၤဒ်န့ၣ်အိၣ်ဒၣ်လီၤ. ဘါထုကဖၣ်ဆၢဂ့ၤဆၢဝါလိာ်သကိးသးဒီးဟ့ၣ်ဂံၢ်ဘါလိာ်သကိးသးလီၤ. ဒီးခဲအံၤန့ၣ်န့ၣ်ဒီး ဒ်စီၤယၤကိာ်ဖီၣ်ဃာ်ဝဲဒၣ်ကလူးအခီၣ်အသိးန့ၣ် ယဲဒၣ်က့န့ၣ် ယဘၣ်ဖီၣ်ဃာ်ဃံဃံလီၤ. ဘၣ်မနုၤလဲၣ်န့ၣ် ယနီၢ်ခိတၢ်ဂံၢ်တၢ်ဘါန့ၣ်န့ၣ် တလၢဒီးယၤဘၣ်. ယသ့ၣ်ညါလၢယခီၣ်ခံခီန့ၣ်န့ၣ် အဝဲညီမ့ၢ်နီၤ. မဟါတနံၤန့ၣ် ယဆိကမိၣ်လၢယကဟဲဒံၣ်တၢ်အီၣ်ဘါထုကဖၣ်လီၤ. ဘၣ်ဆၣ်သနာ်က့န့ၣ်ဒီး ယဆ့ၣ်နီၤယံာ်ယံာ်န့ၣ်န့ၣ် အဝဲလီၤဆူဒီးညီလီၤအဃိန့ၣ် ယအိၣ်လီၤလၢဟံၣ်လီၤ. ယဒံၣ်တၢ်အီၣ်ဘါထုကဖၣ်လၢဟံၣ်, ဒီးယသ့ၣ်ညါလၢယမၤန့ၢ်စ့ၢ်ကီးသးအတၢ်ဂံၢ်တၢ်ဘါလၢလၢပှဲၤပှဲၤ ခီဖျိလၢယွၤအကလုၢ်ကထါလၢ ပမၤလိဘၣ်မဟါတနံၤ, အဃိန့ၣ် ယအဲၣ်ဒိးလၢ မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်ကသ့ၣ်နီၣ်ဘၣ်စ့ၢ်ကီး ပဂီၢ်လၢတၢ်ထုကဖၣ် ပအိၣ်လၢအယံာ်ဒ်မ့ၢ်မး နာ်သက့ဒီးတၢ်အိၣ်ဖှိၣ်ရၢန့ၣ် အဲၣ်ဒိးလၢပကက့ၤအိၣ်သကိးဒီးအီၤ, ဒီးအိၣ်ဝဲဒၣ်တၢ်လီၢ်အါပူၤအါတီၤအဃိန့ၣ်ဒီး ဘၣ်က့ၤအိၣ်ဖဲလဲၣ်တတီၤဒ်န့ၣ် တဲတဘၣ်အိၣ်လီၤ. ဒ်သိးစီၤယၤကိာ်ဖီၣ်ဃာ်လီၤကလူးအခီၣ်န့ၣ် ဘၣ်ဖီၣ်ဃာ်မးမးလီၤ. အဃိန့ၣ်န့ၣ်ဒီး စီၤယ့ၣ်ၡူးမ့ၢ်ဟဲသဂၢၢ်စီၤယၤကိာ်ဒီး စီၤယၤကိာ်ကဘၣ်က့ၤလီၤ. အဃိန့ၣ်ဒ်လဲၣ်ဂ့ၤဒ်လဲၣ်န့ၣ်န့ၣ်ဒီး တၢ်လဲၤတၢ်က့ၤတခါန့ၣ် အိၣ်ဒၣ်လၢကစၢ်ယွၤအစုပူၤလီၤ. ဒီးပမုၢ်နံၤမုၢ်သီနာ်က့အိၣ်လၢကစၢ်ယွၤအစုပူၤလီၤ. အဃိန့ၣ်န့ၣ်ဒီး ပအးလီၤပသးဆူကစၢ်ယွၤအစုပူၤ, ဒ်ချုးန့ၢ်နံၤအိၣ်ဖျဲၣ်ဆၢက့ၤ လဲၤခီဖျိဘၣ်ဂ့ၢ်ဘၣ်အသိးန့ၣ် နံၣ်သီလါသီလၢပကလဲၤခီဖျိစ့ၢ်ကီးန့ၣ်ဒီး ယၤဒီးယပှၤဟံၣ်ဖိဃီဖိ, ဒီးယၤဒီးယတၢ်အိၣ်ဖှိၣ်ဖိသ့ၣ်တဖၣ် ပကမၤယွၤအတၢ်ဖံးတၢ်မၤ လၢတၢ်သူၣ်တီသးရၤအပူၤတုၤလၢတၢ်လၢတၢ်ပှဲၤတစုန့ၣ်ဒီး ပလိၣ်ဘၣ်စ့ၢ်ကီးတၢ်ထုကဖၣ်လီၤ. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်ဒိၣ်မ့ၢ်ဂ့ၤ, ဒီးဒ်န့ၣ်အသိးညါစၢ်လၢ် ဒီးမၤဘူၣ်နါသ့ၣ်တဖၣ် လၢတၢ်မၤသကိးတၢ်လၢနံၤအိၣ်ဖျဲၣ်ဆၢက့ၤအတၢ်ရဲၣ်တၢ်ကျဲၤ လၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. တနံၤညါအံၤလၢပဝဲကိးဒ်နီၢ်ဂၤဒဲးအဂီၢ်န့ၣ် ပှၤလၢကဘါထုကဖၣ်မ့ၢ်ဝဲဒၣ် ပဝ့ၢ်သရၣ်ယူဒံစ့စ့ၢ်ကီးန့ၣ်လီၤ. ဒီးတနံၤညါအံၤ ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤန့ၢ်သးခုဒုဒီး ဒ်ပတဲတ့ၢ်လံအသိးလံ ပညါစၢ်လၢအနီၢ်ကစၢ်ဒၣ်ဝဲ ပှဲၤဒီးချုးန့ၢ်ဝဲနံၤအိၣ်ဖျဲၣ်ဆၢက့ၤ ပှဲၤဝဲဒၣ် 58 နံၣ်, ဒီးဒ်န့ၣ်အသိး ပပၢ်သရၣ်ဒိၣ် Livingstone နီၢ်ကစၢ်ဒၣ်ဝဲန့ၣ် ပှဲၤထီၣ်ဝဲ 65 နံၣ်, ဒီးဒ်န့ၣ်အသိးပအိၣ်စ့ၢ်ကီးဒီးကိၣ်ၡံၣ်ကၠံအဖိခွါခံဂၤတဂၤ လၢအချုးန့ၢ်ဝဲဒၣ်နံၤအိၣ်ဖျဲၣ်ဆၢက့ၤစ့ၢ်ကီးန့ၣ်လီၤ. ဒီးလၢပှၤလၢအချုးန့ၢ်နံၤသးခုသ့ၣ်တဖၣ်အကျါန့ၣ် ပအိၣ်စ့ၢ်ကီးဒီးပဝဲၢ်မုၣ်ရိၣ်စံၣ်ဖီ လၢပကိးလၢနီၢ်အဲၣ်ဒံၣ်မိၢ်, နီၢ်အဲၣ်ဒံၣ်မိၢ် နီၢ်အဲၣ်ဒံၣ်ပၢ် တနံၤညါအံၤ အဝဲသ့ၣ်တဖၣ်ချုးန့ၢ်ဝဲဒၣ် တၢ်တ့တၢ်ဖျီပှဲၤထီၣ်ဒၣ် 11 ဝီ အနံၤသးခုစ့ၢ်ကီးန့ၣ်လီၤ. ပကသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးလၢတၢ်ထုကဖၣ်န့ၣ်တက့ၢ်. ဒီးဒ်န့ၣ်အသိးတနံၤညါအံၤ လၢဖိသၣ်တၢ်မၤလိ တၢ်ကၠီလိမ့ၢ်ဂ့ၤ, ဟးပိာ်မုၣ်ကရၢတၢ်ရဲၣ်တၢ်ကျဲၤမ့ၢ်ဂ့ၤ, ဒီးခဲမုၢ်ဆ့ၣ်ဒ်မ့ၢ်ဝဲဒၣ် တီၤဘျီကၠိတၢ်ပျၢ်ကၠိတၢ်ရဲၣ်တၢ်ကျဲၤအိၣ်ဝဲဒၣ်အဃိသတးဒီး ပကသ့ၣ်နီၣ်ဘါထုကဖၣ်ဆူန့ၣ်တက့ၢ်. ပအိၣ်စ့ၢ်ကီးဒီးပပၢ်သရၣ်ဒိၣ်စၢပှ့ၤ ဒီးပသရၣ်မုၣ်လ့လ့ၣ်ထူ လၢအဝဲသ့ၣ်တဖၣ်ကဘၣ်ဟဲဒီးဟ့ၣ်ခီဟ့ၣ်နီၤစ့ၢ်ကီးကစၢ်ယွၤအကလုၢ်ကထါသ့ၣ်တဖၣ်စ့ၢ်ကီး တနံၤညါအံၤ လၢအဝဲသ့ၣ်တဖၣ်တၢ်ဟဲကျဲ ကစၢ်ယွၤကဆှၢအီၤစ့ၢ်ကီး ပလိၣ်ဘၣ်တၢ်ထုကဖၣ် လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပသ့ၣ်ညါခဲမုၢ်ဆ့ၣ် လၢပသရၣ်ဒိၣ်နီၢ်ကစၢ်ဒၣ်ဝဲဂီၤခီအိၣ်စ့ၢ်ကီးဒီး အတၢ်လဲၤတၢ်က့ၤအဃိသတးဒီး ပကသ့ၣ်နီၣ်ဆိစ့ၢ်ကီးလၢတၢ်ထုကဖၣ်န့ၣ်တက့ၢ်. လၢတၢ်ခဲလၢာ်အဖီခိၣ် ပစံးဘျုးက့ၤကစၢ်ယွၤဒိၣ်မး, ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒံး ပသရၣ်လၢဟ့ၣ်ပှၤလၢကစၢ်ယွၤအကလုၢ်ကထါမ့ၢ်ဂ့ၤ, သူၣ်စၢ်သးဘီၣ်သ့ၣ်တဖၣ်လၢတၢ်မၤသကိးတၢ်, ဒီးဒ်န့ၣ်အသိးပသရၣ်လၢကဘါထုကဖၣ်လၢပဝဲကိးဒံနီၢ်ဂၤဒဲးအဂီၢ်, တဘျီဃီပစံးဘျုးစ့ၢ်ကီးပသရၣ်ဒိၣ် လၢတၢ်မၤသကိးတၢ်လၢနံၤအိၣ်ဖျဲၣ်ဆၢက့ၤတၢ်ရဲၣ်တၢ်ကျဲၤမ့ၢ်ဂ့ၤ, ဒီးခဲကလၢတၢ်ဆိၣ်ဂ့ၤပှၤမ့ၢ်ဂ့ၤန့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီးဒံးယွၤအပှၤဂီၢ်မုၢ်ပှၤစီဆှံသ့ၣ်တဖၣ် လၢတၢ်ဘူၣ်တၢ်ဘါသရိာ်စိမိအပူၤမ့ၢ်ဂ့ၤ, ဒီးဒ်န့ၣ်အသိးတနီၤလၢဆဲးကျိးန့ၢ်တီၤမ့ၢ်ဂ့ၤ, ပအိၣ်စ့ၢ်ကီးဒီးပဒီပုၢ်ဝဲၢ်လၢဒ့န့ၢ်ပှၤတၢ်သ့ၣ်တဖၣ်, ဒီးဒ်န့ၣ်အသိးပသရၣ်မုၣ်ဒီးပပုၢ်သ့ၣ်တဖၣ် လၢကွၢ်ထွဲန့ၢ်ပှၤစဲးဖီကဟၣ်, ပစံးဘျုးဘၣ်က့ၤပှၤကိးဒံနီၢ်ဂၤဒဲး လၢမၤသကိးတၢ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤစ့ၢ်ကီးန့ၣ်လီၤ. မ်ကစၢ်ယွၤအတၢ်ဆိၣ်ဂ့ၤ ကလီၤဘၣ်လၢသုလိၤထူထူတီတီကိးဒံနီၢ်ဂၤဒဲးန့ၣ်တက့ၢ်. ပကရူးဝဲဒၣ်ပဂၢၢ်ထၢၣ်သၢမီထိၣ် မ့ၢ်ဝံၤဒီးပကသးဝံၣ်တၢ်ထုကဖၣ်ဆၢကတီၢ်ထဲတဆၢ, ဒီးပကလဲၤသကိးဆူတၢ်ထုကဖၣ်လၢပှဲၤ ဆီၣ်ထွဲလၢကစၢ်ခရံာ်တၢ်ထုကဖၣ်ဆူနၢ်ပသးခုချ့ထီၣ်မဲာ်မ့ၢ်ဝံၤဒီး ပပၢ်သရၣ်ဒိၣ်က့ၤက့ၤပှၤလၢတၢ်ဆိၣ်ဂ့ၤပှၤန့ၣ်လီၤ. လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတိၢ်လီၤယၤလၢယွၤမဲာ်ညါ ဘၣ်ဖျါ ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လဲၤပသီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် သုမ့ၢ်ဃ့တၢ်တမံၤလၢယမံၤဒီးယကမၤလီၤ. သုမ့ၢ်အယၤဒီးတိၢ်န့ၢ်တၢ်မၤလိတဖၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးကယဲၢ်အတၢ်မၤဂ့ၤတဖၣ်န့ၣ်, မ်သုတသးပ့ၤနီၣ်အီၤနီတမံၤတဂ့ၤ. လၢပှဲၤဒီးတၢ်အဲၣ်, လၢပှဲၤဒီးတၢ်သူၣ်ကညီၤသးကညီၤ, ကစၢ်ခဲလၢာ်ကစၢ် မူခိၣ်ဟီၣ်ခိၣ်တၢ်ဘၣ်တ့ခဲလၢာ်ကစၢ် ယွၤပၢ်ကစၢ်ဧၢ, လၢသးဒီဖျၢၣ်စံးဘျုးဘၣ်က့ၤ ပၢ်ယွၤဘျုးဖှိၣ်ဒိၣ်နီၢ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ်, ပအိၣ်မူလၢမုၢ်မဆါတနံၤအံၤ, တမ့ၢ်လၢပဂ့ၤအဃိဘၣ်, တမ့ၢ်စ့ၢ်ကီးလၢပအၢအဃိဘၣ်, ဒ်န့ၣ်အသိး တမ့ၢ်လၢ ပမၤတၢ်ဆူၣ်အဃိ ပအိၣ်ဆူၣ်အိၣ်ချ့, ဒီးတမ့ၢ်လၢပဘၣ်ဆူးဘၣ်ဆါအဃိ ပအိၣ်မူတမ့ၢ်ဘၣ်. ခဲလၢာ်န့ၣ်မ့ၢ်ဒၣ်လၢပၢ်ယွၤတၢ်ဒုးအိၣ်မူပှၤလိၤလိၤလီၤ. ပၢ်ယွၤတၢ်ဆိၣ်ဂ့ၤပှၤလိၤလိၤ, ပၢ်ယွၤတၢ်ဆှၢပှၤလိၤလိၤလီၤ. တုၤဃီၤလၢဆၢကတီၢ်နၣ်ရံၣ်အံၤ, ဒီးဘူးကတၢၢ်ပနၢ်ကၢၢ်, ပၢ်ယွၤပုၢ်မနုၤပှၤ ပမ့ၢ်ဘၣ်မုာ်မုာ်ခုၣ်ခုၣ်, ပၢ်ယွၤဒုးဖုၣ်ပှၢ်ထီၣ်က့ၤပှၤလၢမုၢ်ဂီၤ ဒီးဒီပုၢ်ဒီဝဲၢ် ယွၤအပှၤမုၣ်တနီၤဒီးကမ့ၢ်လၢမုၢ်ဆါအဃိသတးဒီး ဒီတနံၤညါတၢ်လဲၤတၢ်က့ၤ, ပူၤဒုၣ်ပူၤဒါ နၢၤဒုၣ်နၢၤဒါ, ဒီတနံၤညါတၢ်ဖံးတၢ်မၤ ပၢ်ယွၤဆိၣ်ဂ့ၤပှၤ တဂၤလၢပလီၢ်ပကျဲသနၢ်ဝဲ, ဒီးလၢမုၢ်ဂီၤဒီတနၣ်ရံၣ်အံၤ ပိာ်ဖျါထီၣ်ဘၣ်က့ၤလၢပၢ်ယွၤဂီၤထံးမဲာ်ညါအဃိသတးဒီး တစံးဘျုးဘၣ်က့ၤပၢ်ယွၤအိၣ်တသ့ဘၣ်. မ်ပၢ်ယွၤမံၤကဘၣ်တၢ်စံးထီၣ်ပတြၢၤ, မ်ပၢ်ယွၤမံၤဒိးဘၣ်က့ၤတၢ်ပာ်လၤပာ်ကပီၤစိၤဃၣ် တုၤလၢတၢ်လၢတၢ်ပှဲၤန့ၣ်တက့ၢ်. လၢမုၢ်ဂီၤဒီတနၣ်ရံၣ်အံၤ လၢနပှၤဂီၢ်မုၢ်ခဲလၢာ်ခဲဆ့, နဖိကစၢ်ကဘၣ်ဆၢထၢၣ်ကတိၤတၢ်ဒီးနၤ, ဘိးဘၣ်သ့ၣ်ညါ ပၢ်ယွၤလၢပဂ့ၢ်ပကျိၤသ့ၣ်တဖၣ်အဃိသတးဒီး ဆိကတၢၢ်လီၤ. ပျၢ်ဘၣ်တၢ်ဂံၢ်စၢ်ဘါစၢ်, တၢ်သရူးတၢ်ကမၣ်, ဒီးပဝဲယွၤပှၤစီဆှံတဂၤဘၣ်တဂၤစ့ၢ်ကီး ပျၢ်ဘၣ်ပတၢ်ဂံၢ်စၢ်ဘါစၢ် ပတၢ်သရူးကမၣ်, ဒီးတူၢ်လိာ်ဒိကနၣ်ဘၣ် နဖိကစၢ်တၢ်ထုကဖၣ် လၢမုၢ်ဂီၤဒီတနၣ်ရံၣ်န့ၣ်တက့ၢ်. ယွၤပၢ်ကစၢ်ဧၢ, တၢ်ဆိကတၢၢ်လီၤ. လၢမုၢ်ဂီၤဒီတနၣ်ရံၣ် ပနၢ်ဟူဘၣ် ပၢ်ယွၤအကလုၢ်ကထါလီၤ. လၢခီဖျိလၢပကိးသရၣ် ဟ့ၣ်ခီဟ့ၣ်နီၤပှၤလီၤ. ကိးသရၣ်ဒုးသ့ၣ်နီၣ်ထီၣ်က့ၤပှၤ လၢလံာ်စီဆှံပူၤ စီၤကၤလံယါ တၢ်အိၣ်မူအဂ့ၢ်အကျိၤ, ဒ်န့ၣ်အသိး စီၤစီလူး သးသမူအဂ့ၢ်အကျိၤ, ဒ်န့ၣ်အသိး စီၤဒၤဝံး သးသမူအဂ့ၢ်အကျိၤလီၤ. ကဲထီၣ်မးဒိၣ်ထီၣ်ထီဒိကွၢ်လိ, ဒီးဖဲလၢပအိၣ်မူဆၢကတီၢ် ပှၤလၢပကြၢးကွၢ်လိအီၤသ့ၣ်တဖၣ်န့ၣ် တဂီၤညါအံၤ ပကိးသရၣ်ဒုးသ့ၣ်နီၣ်ထီၣ်ပှၤ မ့ၢ်လၢစီၤကၤလံယါဒ်ဒီး တပျံၤယွၤဘၣ်, တပျံၤစ့ၢ်ကီးပှၤကညီဘၣ်. ဒ်န့ၣ်အသိး စီၤစီလူး ဝဲပျံၤဒၣ်ပှၤကညီ, ပျံၤပှၤကညီအါန့ၢ်န့ၣ်ဒ်ပျံၤယွၤ, မ့ၢ်လၢစီၤဒၤဝံးဒ်ဒီး ပျံၤယွၤအါန့ၢ်ပှၤကညီ အဃိသတးဒီးတၢ်အိၣ်မူပထံၣ်ဘၣ်လီၤ. ဒိၣ်ထီၣ်လဲၤထီၣ်လဲၤထီ, ဒီးကဲထီၣ်မးတၢ်ကွၢ်လိ ကဲထီၣ်မးဒိၣ်ထီၣ်ထီဂ့ၤဒိၣ်နီၢ်မး လၢပှၤဟီၣ်ခိၣ်ဖိ ပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ် တုၤလၢမုၢ်မဆါတနံၤအံၤ, အဃိသတးဒီးပစံးဘျုးဘၣ်က့ၤပကိးသရၣ်ဒိၣ်နီၢ်မးလီၤ. လၢမုၢ်ဂီၤဒီတနၣ်ရံၣ်ဟ့ၣ်ခီဟ့ၣ်နီၤပှၤ ကဲထီၣ်မးသးတၢ်ဂံၢ်တၢ်ဘါ ခီဖျိလၢပကအိၣ်မူခါဆူမဲာ်ညါ, အဃိသတးဒီးပစံးဘျုးဘၣ်က့ၤ ပၢ်ယွၤဒိၣ်နီၢ်မး, ပစံးဘျုးဘၣ်ပကိးသရၣ်ဒိၣ်နီၢ်မးလီၤ. တၢ်အိၣ်မူခါဆူမဲာ်ညါ ပၢ်ကဆိၣ်ဂ့ၤဒံးအီၤ, ပၢ်ယွၤကဆှၢဒံးအီၤ, မ့ၢ်တ့ၢ်လံခိၣ်နၢ်လုၢ်ဒိၣ်ပှ့ၤဒိၣ်, မ့ၢ်တ့ၢ်လံပၢ်လုၢ်ဒိၣ်ပှ့ၤဒိၣ် လၢစိၤဒီးဆၢကတီၢ်ခဲအံၤ, အဃိသတးဒီးပၢ်ယွၤဆှၢတ့ၢ်လံ, ပၢ်ယွၤဆိၣ်ဂ့ၤတ့ၢ်လံ တုၤလၢမုၢ်တနံၤညါအသိး, ပၢ်ယွၤကဆိၣ်ဂ့ၤဒံး, ပၢ်ယွၤကဆှၢဒံး သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပလိၣ်ဘၣ်စ့ၢ်ကီးဒ်ပၢ်ယွၤအတၢ်မၤစၢၤ လၢပမိၢ်ခရံာ်တၢ်အိၣ်ဖှိၣ်တဖုအံၤအဂီၢ်လီၤ. စးထီၣ်လၢပဝဲသရၣ်ဒိၣ်, ယွၤပၢ်ကစၢ်ဧၢ, ပဝဲသရၣ်ဒိၣ်တဂၤအံၤ ကဲထီၣ်မးဒိၣ်ထီၣ်ထီဒိၣ်ကွၢ်လိ လၢဖိဂီၢ်လံၤဂီၢ်ဒိၣ်နီၢ်မးလီၤ. ကဲထီၣ်မးတၢ်ကဒုအဂ့ၤကတၢၢ် လၢပှၤဂီၢ်မုၢ်သ့ၣ်တဖၣ်အဂီၢ်ဒိၣ်နီၢ်မးလီၤ. ဒီးပဝဲသရၣ်ဒိၣ်တဂၤအံၤ မူဒီးမၤနတၢ်သးခုကစီၣ်ဂ့ၤဒိၣ်မးလီၤ. ကဲထီၣ်မးဒိၣ်ထီၣ်ထီဒိၣ်ကွၢ်လိ, အဃိသတးဒီးယွၤပၢ်ကစၢ်ဧၢ, ပဝဲသရၣ်ဒိၣ် တၢ်အိၣ်မူ တၢ်လဲၤခီဖျိလၢဟဲခီဖျိအိၣ်မူတ့ၢ်သ့ၣ်တဖၣ် ပၢ်ယွၤဆိၣ်ဂ့ၤတ့ၢ်လံ, ပၢ်ယွၤဆှၢတ့ၢ်လံ, ပၢ်ယွၤသူတ့ၢ်လံ တုၤလၢမုၢ်တနံၤညါအသိး ပၢ်ယွၤကဆိၣ်ဂ့ၤဒံး, ပၢ်ယွၤကဆှၢဒံး, ပၢ်ယွၤကသူန့ၢ်ဒံး ဒိၣ်န့ၢ်ဒံးအါန့ၢ်ဒံးအလီၢ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပဝဲသရၣ်ဒိၣ်အိၣ်စ့ၢ်ကီးဒီး မိၢ်ပၢ်ခံဂၤစ့ၢ်ကီးလီၤ. ပထံၣ်ဘၣ်မိၢ်ပၢ်ခံဂၤလၢ သးပှၢ်နံၣ်လါပူၤစ့ၢ်ကီးလံ. ဘၣ်ဆၣ်သနာ်က့န့ၣ် လၢဖိသိလံၤကျါကဲထီၣ်မးတၢ်ကွၢ်လိဂ့ၤဒိၣ်နီၢ်မးလီၤ. ပဖံထီဘိတဘိယူၢ်ဃီ လၢသရိာ်စီဆှံအပူၤ ပထံၣ်ဘၣ်ဒီး တၢ်လၢ်လၢပၢ်ယွၤဟ့ၣ်န့ၢ်သါအီၤန့ၣ် အဝဲ တပာ်ဘၢဝဲတခူၣ်လီၤကွံာ်ဝဲဘၣ်. မ့ၢ်တခီန့ၣ် ဟ့ၣ်ထီၣ်ဝဲထီဘိတဘိယူၢ်ဃီအဃိသတးဒီး ပစံးဘျုးဘၣ်ပၢ်ယွၤဒိၣ်နီၢ်မး ပသးခုဒိၣ်နီၢ်မးလီၤ. ပသးအိၣ်ဆၢဂ့ၤဆၢဝါက့ၤ ပဖံ နကဟ့ၣ်ဘၣ်ဒ်တၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢပှဲၤ, ဒီးပၢ်ယွၤကသူဒံး ပၢ်ယွၤကဆှၢဒံး ဒီးတၢ်တိာ်တၢ်မုၢ်လၢ်လၢဖိဂီၢ်လံၤဂီၢ် ပၢ်ယွၤကမၤလၢမၤပှဲၤန့ၢ် ဃုာ်ဒီးပပၢ်ကၠံစ့ၢ်ကီးလီၤ. နကဆိၣ်ဂ့ၤဒံးအီၤ, နကဆှၢဒံးအီၤ, နကသူလၢ်ဒံးအီၤ, မိၢ်ကၠံပၢ်ကၠံခံဂၤလၢာ် ကကၢမုၢ်ကၢပှၤလၢဖိသိလံၤကျါ အဂီၢ်ပလိၣ်ဘၣ်ပၢ်ယွၤတၢ်မၤစၢၤ သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပနီၢ်သရၣ်မုၣ်စ့ၢ်ကီးလီၤ. နီၢ်သရၣ်မုၣ်စ့ၢ်ကီး တဘျီဘၣ်တဘျီန့ၣ် ပထံၣ်ဘၣ်လၢတၢ်ဟူးတၢ်ဂဲၤသ့ၣ်တဖၣ် လၢဖိသၣ်ဆံးသ့ၣ်တဖၣ်အဂီၢ်မ့ၢ်ဂ့ၤ, လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးလၢပိာ်မုၣ်ကရၢသ့ၣ်တဖၣ်အဂီၢ်မ့ၢ်ဂ့ၤ အဝဲဟ့ၣ်ထီၣ်တၢ်ဂ့ၤဒိၣ်နီၢ်မးလီၤ. အဃိသတးဒီးပဆၢဂ့ၤဆၢဝါက့ၤ ပနီၢ်သရၣ်မုၣ်လၢတၢ်လဲၤသွဲၣ်ဃဲၤဒီး ပဝဲသရၣ်ဒိၣ်ပူၤစ့ၢ်ကီး ပၢ်ယွၤကဆိၣ်ဂ့ၤဒံးအီၤ, ပၢ်ယွၤကဆှၢဒံးအီၤ, တၢ်တိာ်တၢ်မုၢ်လၢ် လၢဟံၣ်ဖိဃီဖိအဂီၢ်မ့ၢ်ဂ့ၤ, တၢ်တိာ်တၢ်မုၢ်လၢ် လၢခရံာ်ဒီးတၢ်အိၣ်ဖှိၣ်အဂီၢ် မ့ၢ်အိၣ်ဒီးပၢ်ယွၤကမၤလၢမၤပှဲၤန့ၢ်အီၤ, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဖိဒိၣ်မုၣ် ဖိဒိၣ်ခွါခံဂၤလီၤ. ပဖိဒိၣ်မုၣ်လၢအဒိၣ်တဂၤ ပထံၣ်ဘၣ်လီၤ. ဘၣ်ဘိၣ်ဒၣ်စုတခီ, ဒီးတဘျီဘၣ်တဘျီန့ၣ် လၢမဲာ်ညါတဘျီဒုဒီး ဘိၣ်ဝဲဝံၤဒီးဘၣ်ဘ့ၣ်လီၤကွံာ်ဝဲ ဒီးကိးညါလံ. ဘၣ်ဆၣ်က့န့ၣ် လၢခံတဘျီတၢ်က့ၤကဲထီၣ်က့ၤဒီးသး, အဃိသတးဒီးကဘၣ်က့ၤထးဘိၣ်က့ၤကဒီးဝဲလီၤ. အဃိသတးဒီး ပဆၢဂ့ၤဆၢဝါက့ၤ ဖိမုၣ်လၢအဒိၣ်တဂၤစ့ၢ်ကီး ပၢ်ယွၤကဟ့ၣ်က့ၤထူၣ်ပျၢ်ဃံကွဲ လၢအကျၢၤဝဲခၢခုဒုဝဲ, ဒီးသွံၣ်ထံကလံၤသီၣ်ဂီၤ ကလဲၤက့ၤတၢ်ဘၣ်လီၤဘၣ်စး, ဒီးပဖိမုၣ် ပဒိးန့ၢ်ဘၣ်က့ၤ နီၢ်ခိဂံၢ်ဘါနီၢ်သးဂံၢ်ဘါလၢလၢပှဲၤပှဲၤ, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပဖိခွါလၢအဆံးတဂၤစ့ၢ်ကီးလီၤ. ပၢ်ယွၤဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါအဃိသတးဒီး ပထံၣ်ဘၣ်က့ၤ အိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါထီၣ်က့ၤဝဲ ကစီဒီ တၢ်ဂံၢ်တၢ်ဘါလၢအကြၢးကီကီၢ်ဒီးအီၤန့ၣ် ဒိးန့ၢ်ဘၣ်က့ၤဝဲ ဂ့ၤဒိၣ်နီၢ်မးအဃိသတးဒီး ပစံးဘျုးဘၣ်ပၢ်ယွၤဒိၣ်နီၢ်မး, ပဆၢဂ့ၤဆၢဝါက့ၤဖိဆံး ယွၤပၢ်ကစၢ်ဧၢ, တၢ်အိၣ်မူခါဆူမဲာ်ညါတၢ်ဒိၣ်ထီၣ် ပၢ်ယွၤကအံးထီၣ်ကွၢ်လီၤဒံး, ပၢ်ယွၤကဆိၣ်ဂ့ၤဒံးအီၤ, ဒီးဆၢကတီၢ်ခဲအံၤ ဒီပုၢ်ဝဲၢ်ဖိခံဂၤလၢမ့ၢ်ဖိသၣ်ဆံးဘၣ်နာ်သက့န့ၣ် မုၢ်တနံၤကမ့ၢ် ဖိလုၢ်ဒိၣ်ပှ့ၤဒိၣ်လၢအစိဒီးဆၢကတီၢ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပဝဲသရၣ်စတံစ့ၢ်ကီးလီၤ. နကဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ တနံၤဘၣ်တနံၤ လၢတၢ်ဖံးသကိးမၤသကိးတၢ်အိၣ်သကိးဒီး မိၢ်ပၢ်ဒီပုၢ်ဒီဝဲၢ်ပူၤစ့ၢ်ကီး ပၢ်ယွၤကဆိၣ်ဂ့ၤဒံးအီၤ, ဒီးဒ်မ့ၢ်သူၣ်ဘီၣ်သးစၢ်တဂၤအသိး ပူၤဖျဲးဒီးတၢ်အၢတၢ်သီ တၢ်ကွဲးလၢန့ၢ်တၢ်လ့ပစီကလုာ်ကလုာ် ကသ့ဝဲပလိၣ်ဘၣ်ပၢ်တၢ်မၤစၢၤ သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပသးအိၣ်ဆၢဂ့ၤဆၢဝါစ့ၢ်ကီးဒ် ပခိၣ်ပနၢ်လုၢ်ဒိၣ်ပှ့ၤဒိၣ်လၢဖံးသကိးမၤသကိး တၢ်ဒီးပဝဲသရၣ်ဒိၣ်သ့ၣ်တဖၣ်လီၤ. ပကိးသရၣ်ဒီး ကိးသရၣ်ဟ့ၣ်ဒီးဟံၣ်ဖိဃီဖိဒူၣ်ဖိထၢဖိလီၤ. ယွၤပၢ်ကစၢ်ဧၢ, ကိးသရၣ်ဒီးဟံၣ်ဖိဃီဖိဒူၣ်ဖိထၢဖိ ကျဲးစၢးတၢ်ဂ့ၤဒိၣ်နီၢ်မးလီၤ. ပကိးသရၣ်မ့ၢ်ဂ့ၤ, ပနီၢ်သရၣ်မုၣ်မ့ၢ်ဂ့ၤ, ဒီးဖိဆံးခံဂၤ ယွၤပၢ်ကစၢ်ဧၢ, လၢခရံာ်ဒီးတၢ်သးခုကစီၣ်အဂီၢ်န့ၣ် မူမၤကျဲးစၢးတ့ၢ်လံတုၤလၢမုၢ်တနံၤညါအသိး, ပၢ်ယွၤကဆိၣ်ဂ့ၤဒံး, ပၢ်ယွၤကဆှၢဒံး, ပၢ်ယွၤကဒုးမၤဒံး, ကဒိးန့ၢ်ဒံးအါန့ၢ်ဒံးအလီၢ်, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပနီၢ်သရၣ်မုၣ်ဒုဒီး ခဲတတီၤန့ၣ် ကဘၣ်ဒီဝဲဒၣ်မဲာ်ဒီ, မ့ၢ်ဂ့ၤဒ်လဲၣ် တၢ်အိၣ်ဆူၣ်အိၣ်ချ့ တၢ်ထံၣ်တၢ်ထူၣ်ပျၢ်ဃံကွဲသ့ၣ်တဖၣ် အဂံၢ်စၢ်လီၤဝဲအဃိသတးဒီး ယွၤပၢ်ကစၢ်ဧၢ, ထူၣ်ပျၢ်ဃံကွဲကလံၤသီၣ်ဂီၤ ဒီးမဲာ်ချံလၢအဂံၢ်စၢ်လီၤဝဲသ့ၣ်တဖၣ် ပၢ်ယွၤဧၢ, နကဟ့ၣ်ဆူၣ်ထီၣ်က့ၤ ဒီးပနီၢ်သရၣ်မုၣ်စ့ၢ်ကီး ကမၤဘၣ်ဒ်နတၢ်သးခုကစီၣ်အါန့ၢ်ဒိၣ်န့ၢ်ဒံးဧါလီၤ. သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပဖိဆံးခံဂၤစ့ၢ်ကီးလီၤ. ခဲအံၤမ့ၢ်ဒၣ်ဖိဆံးဖိသၣ်လီၤ. အသးကန့ၣ် ပဆၢဂ့ၤဆၢဝါက့ၤအီၤလၢမုၢ်တနံၤ ကမ့ၢ်ဖိလုၢ်ဒိၣ်ပှ့ၤဒိၣ်လၢစိဒီးဆၢကတီၢ်, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပကိးသရၣ်ကျိာ်ဒီးဟံၣ်ဖိဃီဖိဒိၣ်ဖိထၢဖိလီၤ. ပစံးဘျုးဘၣ်ပၢ်ယွၤဒိၣ်နီၢ်မး လၢမဟါတနွံခံနွံန့ၣ် ပကိးသရၣ်ဒိးန့ၢ်ဘၣ်စ့ၢ်ကီးတၢ်ဘၣ်ဒိဘၣ်ထံးတဆံးတက့ၢ်. ဒီးခဲအံၤလၢပၢ်ယွၤဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါအဃိသတးဒီး တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် တၢ်မုၢ်လီၤမုၢ်ကျဲသ့ၣ်တဖၣ် ဘၣ်လီၤဘၣ်စးက့ၤဝဲ အဃိသတးဒီးပစံးဘျုးဘၣ်ပၢ်ယွၤဒိၣ်နီၢ်မး, ကိးသရၣ်ဒီးဟံၣ်ဖိဃီဖိဒိၣ်ဖိထၢဖိ ပဆၢဂ့ၤဆၢဝါဘၣ်လၢ တၢ်မုၢ်ခါဆူမဲာ်ညါ ပၢ်ယွၤကဆိၣ်ဂ့ၤဒံး, ပၢ်ယွၤကဆှၢဒံးအီၤ, ဒီးပၢ်ယွၤကသူလၢ်ဒံးလၢခရံာ်ဒီးတၢ်သးခုကစီၣ်အါန့ၢ်ဒိၣ်န့ၢ်ဒံးအလီၢ်, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပိာ်မုၣ်ကရၢဝဲၤကျိၤသ့ၣ်တဖၣ်လီၤ. စးထီၣ်လၢပပိာ်မုၣ်ကရၢခိၣ် ဒီးပိာ်မုၣ်ကရၢပှၤဖံးသကိးမၤသကိးတၢ်တဂၤဘၣ်တဂၤ ဒီးဖိလံၤပျဲၢ်ဘီၣ်ကိးဒံကိးနီၢ်ဂၤဒဲး, ပၢ်ယွၤဧၢ, ပိာ်မုၣ်ကရၢ တၢ်မိၣ်တၢ်ထုကဖၣ်သ့ၣ်တဖၣ် ယွၤပၢ်ကစၢ်ဧၢ, အဝဲသ့ၣ်တဖၣ်မူမၤဂ့ၤဒိၣ်နီၢ်မးလီၤ. တုၤလၢမုၢ်တနံၤညါအံၤအသိး ခါဆူမဲာ်ညါစ့ၢ်ကီး ပၢ်ယွၤကဆိၣ်ဂ့ၤဒံး, ပၢ်ယွၤကဆှၢဒံး, ပၢ်ယွၤကဒုးမၤဒံး တၢ်သးခုကစီၣ်အါန့ၢ်ဒိၣ်န့ၢ်ဒံးအလီၢ်, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပပိာ်မုၣ်ကရၢ တၢ်တိာ်တၢ်မုၢ်လၢ် တဂၤလၢလီၢ်ကျဲသနၢၣ်ဒၣ်ဝဲ, တၢ်တိာ်တၢ်မုၢ်လၢ်လၢ ခရံာ်ဒီးတၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, တၢ်တိာ်တၢ်မုၢ်လၢ်လၢ ပှၤအစံး ပှၤစံးလၢမ့ၢ်ပှၤဘၣ်ဆူးဘၣ်ဆါသ့ၣ်တဖၣ်မ့ၢ်ဂ့ၤ, ပှၤမၤလၢဂီၢ်လၢဟါသ့ၣ်တဖၣ်, ဒ်န့ၣ်အသိး ပှၤဘၣ်မူဘၣ်မၤတၢ်ဂ့ၢ်ကလုာ်ကလုာ်လီၤ. အဝဲသ့ၣ်တဖၣ်တၢ်တိာ်တၢ်မုၢ်လၢ်မ့ၢ်အိၣ်ဒီး ပၢ်ယွၤကမၤလၢမၤပှဲၤန့ၢ်က့ၤအီၤ, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, လိၣ်ဘၣ်စ့ၢ်ကီးဒံးပၢ်ယွၤတၢ်မၤစၢၤ လၢပပၢ်သ့ၣ်တဖၣ်အဂီၢ်လီၤ. ပၢ်သ့ၣ်တဖၣ် ဒီးကဲထီၣ်မၤဒိၣ်ထီၣ်ထီၣ်ဒိကွၢ်လိဂ့ၤဒိၣ်နီၢ်မးလီၤ. ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ် အိၣ်ဝဲတဘျီဘၣ်တဘျီဒီး အဝဲသ့ၣ်တဖၣ်ပထံၣ်ဘၣ်လၢလဲၤဟ့ၣ်ခီဟ့ၣ်နီၤဝဲဒၣ် ပှၤလၢအလိၣ်ဘၣ်ပၢ်ယွၤတၢ်မၤစၢၤအဂီၢ်သ့ၣ်တဖၣ်လီၤ. အဝဲသ့ၣ်တဖၣ် တဝံခိၣ်ဒိၣ်ခံဃၢဘၣ်, မ့ၢ်တခီကျဲးစၢးတၢ်ဂ့ၤဒိၣ်နီၢ်မးလီၤ. အဃိသတးဒီးယွၤပၢ်ကစၢ်ဧၢ, ပဆၢဂ့ၤဆၢဝါက့ၤပပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် တၢ်အိၣ်မူခါဆူမဲာ်ညါ, ပၢ်ယွၤကဆိၣ်ဂ့ၤဒံး, ပၢ်ယွၤကဆှၢဒံး, ဒီးတၢ်တိာ်တၢ်မုၢ်လၢ်လၢဖိဂီၢ်လံၤဂီၢ်သ့ၣ်တဖၣ်မ့ၢ်ဂ့ၤ, တၢ်တိာ်တၢ်မုၢ်လၢ်လၢခရံာ်ဒီးတၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, တၢ်တိာ်တၢ်မုၢ်လၢ်လၢခိၣ်ဃၢၤအဂီၢ်သ့ၣ်တဖၣ်မ့ၢ်အိၣ်ဒီး ပၢ်ယွၤကမၤလၢမၤပှဲၤန့ၢ်, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပပၢ်တနီၤတၢ်ဂံၢ်တၢ်ဘါတလၢတပှဲၤဘၣ်. ပၢ်ယွၤဧၢ, နကဟ့ၣ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပပၢ်တနီၤဒုးလၢတၢ်ဖံးတၢ်မၤအလီၢ် လၢမူခိၣ်ပှၢ်လၢ်ကျါတနီၤ, တနီၤဒုးလၢတၢ်လီၢ်အယံၤ လၢထံဂုၤကီၢ်ဂၤ, ဒီးတနီၤလၢတၢ်လဲၤတၢ်က့ၤတၢ်ဖံးတၢ်မၤ, တနီၤလၢထံခိၣ်နိကျါ, ဒီးတနီၤလၢပဒိၣ်ပပှၢ်တၢ်ဖံးတၢ်မၤ, ယွၤပၢ်ကစၢ်ဧၢ, ပၢ်သ့ၣ်တဖၣ်တၢ်ဖံးတၢ်မၤအိၣ်ဝဲကလုာ်ကလုာ်လီၤ. တဂၤလၢလီၢ်ကျဲသနၢၣ်ဒၣ်ဝဲ, ပၢ်ယွၤကဆိၣ်ဂ့ၤ, ပၢ်ယွၤကဟံးထီၣ်ကွၢ်လီၤ တနံၤဘၣ်တနံၤလၢတၢ်လဲၤထီၣ်က့ၤလီၤတၢ်ဖံးတၢ်မၤအပူၤ, ကပူၤဒုၣ်ပူၤဒါ နၢၤဒုၣ်နၢၤဒါပူၤဖျဲးတၢ်ဘၣ်ဒိဘၣ်ထံးကလုာ်ကလုာ်, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပသးအိၣ်ဆၢဂ့ၤဆၢဝါစ့ၢ်ကီးဒံး မိၢ်ခရံာ်တၢ်အိၣ်ဖှိၣ် ဝဲၤကျိၤလၢအမ့ၢ်သးစၢ်ဝဲၤကျိၤလီၤ. ယွၤပၢ်ကစၢ်ဧၢ, စးထီၣ်လၢပကိးသရၣ် ဒီးဟံၣ်ဖိဃီဖိဒူၣ်ဖိထၢဖိ, ဒီးပခိၣ်ပနၢ် ပကပုၢ်ဒ့မုၣ်ကရၢခိၣ်မ့ၢ်ဂ့ၤ, ပပုၢ်ဒ့မုၣ် တၢ်နဲၣ်ရွဲၣ် သးစၢ်နဲၣ်ရွဲၣ်, ဒီးဖိလံၤပျဲၢ်ဘီၣ်, ဒီပုၢ်ဒီဝဲၢ်တဂၤဒီးကိးဒံကိးနီၢ်ဂၤဒဲး, အဝဲသ့ၣ်တဖၣ်အိၣ်မူကျဲးစၢးတ့ၢ်လံဝဲတုၤလၢမုၢ်တနံၤညါအသိး ကအိၣ်မူကျဲးစၢးဒံးဝဲဒိၣ်န့ၢ်ဒံးအါန့ၢ်ဒံးအလီၢ်, ဒီးခရံာ်ဘီမုၢ်ကဝၤက့ၤဟီၣ်ခိၣ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပပုၢ်သ့ၣ်တဖၣ် သူၣ်ဘီၣ်သးစၢ်သ့ၣ်တဖၣ်တနီၤ, တနီၤဒုးဒီးဒိးစဲးဝဲလံ, တနီၤဒုးဒီးတဒိးစဲးဒံးဘၣ်, နွံလါကဟဲမးကဘၣ်ဒိးစဲးဝဲ, ဒီးတနီၤ ယွၤပၢ်ကစၢ်ဧၢ, အဝဲသ့ၣ်တဖၣ်လၢတၢ်ဖးလံာ်ဖးလဲၢ်အပူၤစ့ၢ်ကီး ကတိၤန့ၢ်ဖံးဃာ်ဝဲ, ဒီးတၢ်သံကွၢ်စံးဆၢမ့ၢ်အိၣ်ထီၣ်ဒီး ကစံးဆၢဘၣ်တၢ်ဂ့ၤဂ့ၤဘၣ်ဘၣ်ဒီး တၢ်ဆၢကတီၢ်မ့ၢ်ဘၣ်ဒီးကဖျိထီၣ်ဘၣ်ဝဲ အတီကဖျိထီၣ်ဘၣ်ဝဲလံာ်လဲၢ်, ဒီးမုၢ်တနံၤကမ့ၢ်ဖိလုၢ်ဒိၣ်ပှ့ၤဒိၣ်လၢအစိၤဒီးဆၢကတီၢ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. သူၣ်ဘီၣ်သးစၢ်တနီၤလၢတၢ်လဲၤတၢ်က့ၤတၢ်ဖံးတၢ်မၤအပူၤလီၤ. ယွၤပၢ်ကစၢ်ဧၢ, နကဆိၣ်ဂ့ၤဒံးအီၤ, နကဆှၢဒံးအီၤ, ဒီးလၢတၢ်ဖံးတၢ်မၤအပူၤ ကအိၣ်ဆၢထၢၣ်ဂၢၢ်ကျၢၤဒ်သးစၢ် ခရံာ်ဖိသးစၢ်တဂၤအသိးဒီး လၢအဝဲသ့ၣ်တဖၣ်အတၢ်အိၣ်မူ ခိၣ်ဃၢၤသ့ၣ်တဖၣ်ကထံၣ်ဘၣ်ဒီး လၢအဝဲသ့ၣ်တဖၣ်တၢ်အိၣ်မူအဃိန့ၣ် ခိၣ်ဃၢၤသ့ၣ်တဖၣ်ကထံၣ်န့ၢ်က့ၤခရံာ်, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, လၢသးစၢ်အဆၢကတီၢ်န့ၣ် တၢ်အၢတၢ်သီ တၢ်လ့တၢ်ပစီ တၢ်ကွဲလဲၤလွဲန့ၢ်သ့ၣ်တဖၣ်ကအိၣ်ဝဲအါမးလီၤ. ပၢ်ယွၤဧၢ, နမ့ၢ်ထံၣ်ဒီးနကသူၣ်စီဆှံနုာ်က့ၤပှၤ, ဒ်မုၢ်ထီၣ်ဒီးမုၢ်နုာ်ယံၤလိာ်သးအသိး, ကသ့ဝဲပလိာ်ဘၣ်ပၢ်ယွၤတၢ်မၤစၢၤ, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပသးအိၣ်ဆၢဂ့ၤဆၢဝါစ့ၢ်ကီးဒ် ပဖိဆံး အိၣ်ဘှံးနံၤတၢ်မၤလိကၠိဖိသ့ၣ်တဖၣ်အဂီၢ်လီၤ. ပသရၣ်သရၣ်မုၣ်သ့ၣ်တဖၣ် လၢလီၢ်ကျဲသနၢၣ်ဒၣ်ဝဲ, တနီၤဒုဒီး မ့ၢ်မုၢ်လိၣ်ဘိခွါလိာ်ဘိ, တနီၤဒုဒီးအိၣ်ဒီးဟံၣ်ဒီးဃီလံ. ယွၤပၢ်ကစၢ်ဧၢ, ပသရၣ်သရၣ်မုၣ်လၢ လီၢ်ကျဲသနၢၣ်ဒၣ်ဝဲတဂၤလၢဟံၣ်ဃီဒၣ်ဝဲစုာ်စုာ်, ပၢ်ယွၤဧၢ, နကဆိၣ်ဂ့ၤ, နကသူဒံးအါန့ၢ်ဒိၣ်န့ၢ်ဒံးအလီၢ်, ဒီးတၢ်တိာ်တၢ်မုၢ်လၢ် လၢဖိသၣ်ဆံးသ့ၣ်တဖၣ်အဂီၢ် မ့ၢ်က့ၤတၢ်တိာ်တၢ်မုၢ်လၢ်လၢခရံာ်တၢ်အိၣ်ဖှိၣ်အဂီၢ် မ့ၢ်အိၣ်ဒီးပၢ်ယွၤကမၤလၢမၤပှဲၤန့ၣ်, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပဖိဆံးသ့ၣ်တဖၣ်လီၤ. ပၢ်ယွၤဧၢ, နကဆိၣ်ဂ့ၤအီၤ, အါဒၣ်တက့ၢ်ဒီးမ့ၢ်ဒၣ်ပှၤဖံးလိမၤဒိးတၢ်လီၤ. ဒီးဆၢကတီၢ်ခဲအံၤ တၢ်ဒိးစဲးသ့ၣ်တဖၣ်ဘူးထီၣ်ဝဲလံ, ဒီးတနီၤဒုဒီးဒိးစဲးဝဲလံ, တနီၤဒီးတဒိးစဲးဒံးဘၣ်. ဒီးယွၤပၢ်ကစၢ်ဧၢ, ပသးအိၣ်ဆၢဂ့ၤဆၢဝါက့ၤပဖိဆံးသ့ၣ်တဖၣ် လၢတၢ်ဖံးလိမၤဒိးအပူၤ, လၢတၢ်ဖးလံာ်ဖးလဲၢ်အပူၤ, ကမ့ၢ်ဖိသ့ၣ်တဖၣ်လၢတိၢ်န့ၢ်ဖံးဃာ်, ကမ့ၢ်ဖိဆံးသ့ၣ်တဖၣ်လၢ ဒိကနၣ်တၢ်အဂ့ၤဒီးအဂ့ၤကတၢၢ်, ဒီးတၢ်သံကွၢ်စံးဆၢမ့ၢ်အိၣ်ထီၣ်ဒီး ကစံးဆၢဘၣ်က့ၤဝဲလံာ်လဲၢ်သ့ၣ်တဖၣ် ဂ့ၤဒီးအဂ့ၤကတၢၢ်, ဒီးကဖျိထီၣ်ဘၣ်တီၤ ဖျိထီၣ်ဘၣ်လံာ်လဲၢ်, ဒီးမုၢ်တနံၤ ကမ့ၢ်ဖိလုၢ်ဒိၣ်ပှ့ၤဒိၣ်လၢအစိာ်ဒီးဆၢကတီၢ်, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဖိဆံးတနီၤလၢတၢ်ဆူးတၢ်ဆါလီၢ်မံခိၣ်လီၤ. တနီၤလၢတၢ်ဆါဟံၣ်တၢ်ဆါဒၢး, တနီၤဒုဒီးလၢဟံၣ်ပူၤဃီပူၤလီၤ. ယွၤပၢ်ကစၢ်ဧၢ, ဖိဆံးလၢဒိးန့ၢ်ဘၣ်နီၢ်ခိတၢ်ဂံၢ်စၢ်ဘါစၢ်တဂၤဒီးကိးဒံကိးနီၢ်ဂၤဒဲး, ပၢ်ယွၤကဟ့ၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, နီၢ်ခိဂံၢ်ဘါနီၢ်သးဂံၢ်ဘါ ထူၣ်ပျၢ်ဃ့ကွဲကလံၤသီၣ်ဂီၤခဲလၢာ်, တၢ်ဘၣ်ဘျီးဘၣ်ဒါကအိၣ်က့ၤဝဲ, ဒီးအဝဲသ့ၣ်တဖၣ်ကဒိးန့ၢ်ဘၣ်က့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤကသ့အီၤပလိာ်ဘၣ်ပၢ်ယွၤတၢ်မၤစၢၤ, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပသးအိၣ်ဆၢဂ့ၤဆၢဝါစ့ၢ်ကီးဒ်တဘျီကၠိဖိသ့ၣ်တဖၣ်လီၤ. ခဲမုၢ်ဆ့ၣ်ကတနံၤန့ၣ် ပသ့ၣ်ညါဘၣ်လီၤ. တၢ် 2025 2026 တၢ်မၤလိနံၣ်ကဝံၤဝဲလီၤ. ခဲမုၢ်ဆ့ၣ်ကတၢ်ရဲၣ်တၢ်ကျဲၤစ့ၢ်ကီး ပၢ်ယွၤဧၢ, နကဆိၣ်ဂ့ၤ, နကအိၣ်ဒီးပှၤ, မၤစၢၤဒံးပှၤ ဒီးသရၣ်သရၣ်မုၣ်လၢလီၢ်ကျဲသနၢၣ်ဒၣ်ဝဲ, ဒီးဖိဆံးသ့ၣ်တဖၣ်လၢလီၢ်ကျဲသနၢၣ်ဒၣ်ဝဲ, ခဲမုၢ်ဆ့ၣ်ကတနံၤ တၢ်ရဲၣ်တၢ်ကျဲၤလၢ 10 နံၣ်ဝဲစ့ၢ်ကီး, ပၢ်ယွၤကအိၣ်ပိာ်အီၤ, မၤစၢၤအီၤ, ဒီးကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, ကဟ့ၣ်ထီၣ်ဘၣ်တၢ်ဂ့ၤဒီးဂ့ၤကတၢၢ်, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပသးအိၣ်ဆၢဂ့ၤဆၢဝါစ့ၢ်ကီးဒ် တၢ်အိၣ်ဖှိၣ်ဖိလံာ်ပျဲၢ်ဘီၣ် လၢလီၢ်ဘူးလီၢ်ယံၤ ကိးဒံကိးနီၢ်ဂၤဒဲးလီၤ. ဟံၣ်ဃီဒူၣ်ထၢတဒူၣ်ဘၣ်တဒူၣ်, တနီၤဒီးအိၣ်လၢ ဝ့ၢ်ပူၤဖဲအံၤလီၤ. တနီၤဒီးကဘၣ် ဃူဖံးဃူမၤလၢတၢ်လဲၤတၢ်က့ၤအပူၤ, တနီၤဒီးအိၣ်လၢတၢ်လီၢ်အါပူၤအါတီၤလီၤ. ယွၤပၢ်ကစၢ်ဧၢ, ပသးအိၣ်ဆၢဂ့ၤဆၢဝါ, ပသးအိၣ်ဆၢဂ့ၤဆၢဝါဘၣ်က့ၤ မိၢ်ခရံာ်တၢ်အိၣ်ဖှိၣ်ဖိလံာ်ပျဲၢ်ဘီၣ် တဂၤဒီးကိးဒံကိးနီၢ်ဂၤဒဲး, တဒူၣ်ဒီးကိးဒူၣ်ဒဲး, တဂၤလၢလီၢ်ကျဲသနၢၣ်ဝဲ, တဂၤလၢတၢ်ဖံးတၢ်မၤ, တဂၤလၢတၢ်တိာ်တၢ်မုၢ်လၢ်တၢ်ပညိၣ်တၢ်ကွၢ်စိ, ပၢ်ယွၤကမၤလၢမၤပှဲၤန့ၣ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ခဲမုၢ်ဆ့ၣ်ကတနံၤလီၤ. ပတံၤသရၣ်ဒိၣ်အိၣ်စ့ၢ်ကီးဒီး တၢ်သးခုကစီၣ်တၢ်လဲၤတၢ်က့ၤလီၤ. ယွၤပၢ်ကစၢ်ဧၢ, တဘျီဘၣ်တဘျီဒ်ပဃ့တ့ၢ်တၢ်လၢပၢ်ယွၤအသိးလီၤ. ပၢ်ယွၤမၤတီကလုၢ်ဒီးပှၤ, ပတၢ်လဲၤတၢ်က့ၤပူၤဒုၣ်ပူၤဒါ နၢၤဒုၣ်နၢၤဒါ, အဃိသတးဒီးခဲမုၢ်ဆ့ၣ်ကတနံၤစ့ၢ်ကီး ပတံၤသရၣ်ဒိၣ်တၢ်လဲၤတၢ်က့ၤ ပၢ်ယွၤကအိၣ်ဒီးအီၤ, ပၢ်ယွၤကလဲၤတၢ်က့ၤဃုာ် လဲၤဃုာ်က့ၤဃုာ်တၢ်ဒီးအီၤ, ဒီးဆၢထံၣ်တၢ်လီၢ်ကလဲၤတုၤဘၣ်ဝဲဂ့ၤဘၣ်, ဒီးတၢ်ဆၢကတီၢ်မ့ၢ်ဘၣ်လၢကဘၣ်စံးကတိၤရၤလီၤယွၤကလုၢ်ကထါဒီး နကဒုးစံးဒုးကတိၤအီၤ, ဒီးတၢ်ချံလၢဖှံလီၤဝဲသ့ၣ်တဖၣ်စ့ၢ်ကီး သုတလီၤတဲာ်လၢလၢၢ်ခိၣ်တဂ့ၤ, သုတလီၤတဲာ်လၢကျဲသရ့းတဂ့ၤ, သုတလီၤတဲာ်လၢတၢ်ဆူၣ်တၢ်မဲခိၣ်တဂ့ၤ, မ့ၢ်တခီကလီၤတဲာ်လၢဟီၣ်ခိၣ်ညၣ်ထံး, ဒီးကမဲထီၣ်ဖီထီၣ်သးထီၣ် ခရံာ်ဘၣ်မုၢ်ကဝၤက့ၤဟီၣ်ခိၣ်, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢတၢ်လဲၤတၢ်က့ၤပူၤစ့ၢ်ကီး အိၣ်စ့ၢ်ကီးတံၤဖိသကိးဖိ, ဒီး ပှၤလၢကနီၣ်သိလ့ၣ်မ့ၢ်ဂ့ၤ, ဒီးသိလ့ၣ်မ့ၢ်ဂ့ၤ, ကျဲစ့ပီၣ်လိခဲလၢာ် ပူၤဒုၣ်ပူၤဒါ ဖျါတၢ်ဘၣ်ဒိဘၣ်ထံးကလုာ်ကလုာ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပသးအိၣ်ဆၢဂ့ၤဆၢဝါစ့ၢ်ကီးဒ် တနံၤညါအံၤလီၤ. ပတံၤသရၣ်ဒိၣ်စၢၤပှ့ၤလီၤ. ဒီးတံၤဖိသကိးဖိသ့ၣ်တဖၣ်လၢတၢ်ကဟဲအိၣ်သကိးပှၤ လၢဖဲအံၤပူၤစ့ၢ်ကီး ပဝဲသ့ၣ်တဖၣ်အကျဲဒ်ဒီးပသ့ၣ်ညါကိးဒံကိးနီၢ်ဂၤဒဲးလီၤ. တမ့ၢ်ကျဲလၢအမုာ်ဘၣ်, ကျဲလၢကီဝဲခဲဝဲဒိၣ်နီၢ်မးလီၤ. အဃိသတးဒီး ယွၤပၢ်ကစၢ်ဧၢ, ပတံၤသရၣ်ဒိၣ် ဒီးတံၤဖိသကိးဖိလၢကဟဲထီၣ်ဆူတီအူသ့ၣ်တဖၣ်စ့ၢ်ကီး ပဝဲသ့ၣ်တဖၣ် ကအိၣ်ဆူၣ်ချ့ပှဲၤဂံၢ်ပှဲၤဘါ ကပူၤဒုၣ်ပူၤဒါ နၢၤဒုၣ်နၢၤဒါ ပျၢၤတၢ်ဘၣ်ဒိဘၣ်ထံးကလုာ်ကလုာ် ဆၢထူၣ်တၢ်လီၢ် ကဟဲတုၤဘၣ်ဝဲဂ့ၤဂ့ၤဘၣ်ဘၣ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပလိၣ်ဘၣ်စ့ၢ်ကီးဒ်ပၢ်ယွၤတၢ်မၤစၢၤ လၢတနံၤညါအံၤ ပှၤလၢချုးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤ ဒီးတလါညါအံၤ ပှၤလၢချုးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်လီၤ. ဘူးတၢ်တနံၤညါအံၤ ပညါသရၣ်မုၣ်စၢ်လါလီၤ. ချုးန့ၢ်ဘၣ်ဝဲနံၣ်အိၣ်ဖျဲၣ်ဆၢက့ၤ 58 ဂီၤတဂီၤ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လီၤ. မ့တမ့ၢ်ဘၣ်လၢ ခီၣ်လ့ၣ်ဒူစါန့ၣ် ပထံၣ်ဘၣ် ပညါသရၣ်မုၣ်တဂၤအံၤ မူမၤဂ့ၤဒိၣ်နီၢ်မးလီၤ. ကဲထီၣ်ဒိထီၣ်ထီဒိကွၢ်လိဂ့ၤဒိၣ်နီၢ်မးလီၤ. သူၣ်ဖှံသးညီဝဲထီဘိတဘိယူၢ်ဃီ အဃိသတးဒီးယွၤပၢ်ကစၢ်ဧၢ, ပညါသရၣ်မုၣ် မ့ၢ်တ့ၢ်လံ မိၢ်လုၢ်ဒိၣ်ပှ့ၤဒိၣ်, မ့ၢ်တ့ၢ်လံခိၣ်နၢ်လုၢ်ဒိၣ်ပှ့ၤဒိၣ်တုၤလၢ ဆၢကတီၢ်နၣ်ရံၣ်အံၤ မုၢ်တနံၤညါအံၤအသိး တၢ်မူခါဆူမဲာ်ညါစ့ၢ်ကီး ပၢ်ယွၤကဆိၣ်ဂ့ၤဒံး, ပၢ်ယွၤကဆှၢဒံး, ပၢ်ယွၤကသူၣ်လၢ်ဒံး လၢခရံာ်ဒီးတၢ်သးခုကစီၣ် ဒိးန့ၢ်အါန့ၢ်ဒံးအလီၢ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်တိာ်တၢ်မုၢ်လၢ်လၢဟံၣ်ဖိဃီဖိအဂီၢ်မ့ၢ်ဂ့ၤ, တၢ်တိာ်တၢ်မုၢ်လၢ်လၢခရံာ်ဒီးတၢ်သးခုကစီၣ်အဂီၢ်မ့ၢ်ဂ့ၤ, တၢ်တိာ်တၢ်မုၢ်လၢ်လၢ ခိၣ်ဃၢၤအဂီၢ်သ့ၣ်တဖၣ်စ့ၢ်ကီး ပၢ်ယွၤဧၢ, ကမၤလၢမၤပှဲၤန့ၣ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပညါသရၣ်မုၣ်အိၣ်စ့ၢ်ကီးဒီး ခီၣ်လ့ၣ်ဒူတၢ်ဆူးတၢ်ဆါသ့ၣ်တဖၣ်လီၤ. ယွၤပၢ်ကစၢ်ဧၢ, တၢ်ဆၢကတီၢ်မ့ၢ်ဘၣ် ဒီးမ့ၢ်တရီဘၣ်ပၢ်ယွၤတၢ်ဆိၣ်ဂ့ၤသၢဖျၢၣ်ဘၣ်ဒီး ပညါကဒိးန့ၢ်ဘၣ်က့ၤခီၣ်လ့ၣ်ဒူဆါ လၢအဆိအချ့ သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆၢကတီၢ်ခဲအံၤဘၣ်ယုာ်ဒီး ဝၤသးဘိ သရၣ်ဒိၣ်လၢတၢ်ယူၢ်လိာ်သးအပူၤ ပၢ်ယွၤကဒုးနၢ်ဟူနၢ်ပူၤလိာ်ကစီၣ်လၢမုာ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပညါအိၣ်စ့ၢ်ကီးဒီး ဖိမုၣ်ဖိခွါသ့ၣ်တဖၣ်လီၤ. ယွၤပၢ်ကစၢ်ဧၢ, နကဆိၣ်ဂ့ၤဒံး ဖိမုၣ်ဖိခွါသ့ၣ်တဖၣ် လၢတၢ်ဖံးလိမၤဒိးအပူၤ ဒ်မ့ၢ်သူၣ်ဘီၣ်သးစၢ်သ့ၣ်တဖၣ်အသိး ကအိၣ်မူကျဲးစၢး အဂ့ၤဒီးဂ့ၤကတၢၢ် ဒီးမုၢ်တနံၤကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်လၢအစိဒီးဆၢကတီၢ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, တနံၤညါအံၤ ပှၤလၢချုးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤ အိၣ်စ့ၢ်ကီးဒံးဝဲပတံၤသရၣ်ဒိၣ်ဒီကထၢၣ် လ့ဝ့စတိၤလီၤ. မိၢ်ခရံာ်တၢ်အိၣ်ဖှိၣ် Trinity တၢ်အိၣ်ဖှိၣ်သရၣ်လီၤ. ယွၤပၢ်ကစၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီးဒံး ပတံၤသရၣ်ဒိၣ်ဒီကထၢၣ်စ့ၢ်ကီး, ဝဲစ့ၢ်ကီး ယူၢ်သး လၢမဟါန့ၣ် ပတနၢ်ဟူဘၣ်လီၤ. သးဆိကမိၣ်လၢ 2020 ယဲၢ်န့ၣ်သးခီတဖျိဘၣ်. ဘၣ်ဆၣ်က့န့ၣ် လၢပၢ်ယွၤဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါအဃိသတးဒီး အိၣ်မူဘၣ်တုၤလၢဆၢကတီၢ်န့ၣ်အဃိသတးဒီး ယွၤပၢ်ကစၢ်ဧၢ, ဆၢဂ့ၤဆၢဝါက့ၤပတံၤသရၣ်ဒိၣ် တၢ်အိၣ်မူ တၢ်လဲၤခီဖျိခါဆူမဲာ်ညါလၢတၢ်မၤတၢ်သးခုကစီၣ်တၢ်ဖံးတၢ်မၤပူၤစ့ၢ်ကီး ကပှဲၤဂံၢ်ပှဲၤဘါ ကအိၣ်ဆူၣ်အိၣ်ချ့ သူၣ်ဖှံသးညီ တၢ်တိာ်တၢ်မုၢ်လၢ်သ့ၣ်တဖၣ်စ့ၢ်ကီး ပၢ်ယွၤကမၤလၢမၤပှဲၤန့ၢ်အီၤ ဒီးကချုးန့ၢ်ဘၣ်ဒံးနံၣ်အိၣ်ဖျဲၣ်ဆၢက့ၤအဂီၢ်တဖၣ်အဂီၢ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, သးဆၢဂ့ၤဆၢဝါစ့ၢ်ကီးဒံးဖိခွါ ကိၣ်ၡ့ၣ် ဖိခွါခံဂၤတဂၤလီၤ. အဝဲစ့ၢ်ကီးတနံၤညါအံၤ ချုးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤလီၤ. ဒီးပဆၢဂ့ၤဆၢဝါက့ၤအီၤ လၢတၢ်လီၢ်ယံၤလီၤ. ယွၤပၢ်ကစၢ်ဧၢ, နကဟ့ၣ်ဘၣ်ဒံးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်အိၣ်ယံၤဒီးပၢ်အပူၤစ့ၢ်ကီး ပၢ်ယွၤကဒုးနၢ်ဟူနၢ်ပူၤလိာ်ကစီၣ်လၢမုာ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, တလါညါအံၤ ပှၤလၢ ချုးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်ကအိၣ်ဒံးဝဲအါမးလီၤ. မံၤလၢပကိးထီၣ်ယဲၢ်ထီၣ်သ့ၣ်တဖၣ်စ့ၢ်ကီး ပၢ်ယွၤဧၢ, နကဆိၣ်ဂ့ၤ ကံၢ်ထီၣ်ကွၢ်လီၤ. ဒီးကချုးန့ၢ်ဘၣ်ဒံးနံၣ်အိၣ်ဖျဲၣ်ဆၢက့ၤအဂီၢ်တဖၣ်အဂီၢ်တဂၤဒီးကိးဒံကိးနီၢ်ဂၤဒဲး သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပသးအိၣ်ဆၢဂ့ၤဆၢဝါစ့ၢ်ကီးဒံး တနံၤညါအံၤ ပှၤလၢချုးန့ၢ်ဘၣ် တၢ်တ့တၢ်ဖျီ နံၣ်ဆၢက့ၤအလီၢ်မ့ၢ်ဝဲဒၣ် ပဖိမုၣ် Rosie အမိၢ်အပၢ်လီၤ. တၢ်တ့တၢ်ဖျီ ပှဲၤထီၣ်ဘၣ်ဝဲဒၣ်ဆၢက့ၤအလီၢ် 11 ဝီ တတီၤအဃိသတးဒီး ပစံးဘျုးဘၣ်ပၢ်ယွၤဒိၣ်နီၢ်မး. ပဆၢဂ့ၤဆၢဝါက့ၤ ပဖိမုၣ် Rosie အမိၢ်ပၢ် ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လီၤ. တၢ်အိၣ်မူခါဆူမဲာ်ညါ ပၢ်ယွၤကဆိၣ်ဂ့ၤဒံး, ပၢ်ယွၤကသူဒံး, ပၢ်ယွၤကဆှၢဒံး, ဒီးတၢ်တိာ်တၢ်မုၢ်လၢ်သ့ၣ်တဖၣ်စ့ၢ်ကီး ပၢ်ယွၤကမၤလၢမၤပှဲၤန့ၢ်က့ၤအီၤ, ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပသးအိၣ်ဆၢဂ့ၤဆၢဝါစ့ၢ်ကီးဒံး မိၢ်ခရံာ်တၢ်အိၣ်ဖှိၣ်တဖုအံၤ တၢ်ဖံးသကိးမၤသကိး လၢအမ့ၢ်ဝဲဒၣ် ပမိၢ် လူၢ်သီဖီဒ့, ပမိၢ်ကၠံသရၣ်မုၣ်ဒီးဖိလံၤသ့ၣ်တဖၣ်လီၤ. အဝဲသ့ၣ်တဖၣ်တဘျီဘၣ်တဘျီ လၢတၢ်လီၢ်ခံန့ၣ် အဝဲသ့ၣ်တဖၣ် ကျဲးစၢးတၢ်ဂ့ၤဒိၣ်နီၢ်မးလီၤ. ပှၤလၢအလိၣ်ဘၣ်တၢ်မၤစၢၤတဂၤဘၣ်တဂၤန့ၣ် အဝဲသ့ၣ်တဖၣ် တဝံခိၣ်ဒိၣ်ခံဃၢဘၣ်. မ့ၢ်တခီန့ၣ် အဝဲသ့ၣ်တဖၣ်ကျဲးစၢးတၢ်ဟ့ၣ်ခီဟ့ၣ်နီၤ တၢ်အဲၣ်ဟ့ၣ်ခီဟ့ၣ်နီၤအဂံၢ်ဘါ လၢပှဲၤထူးထီၣ်မးလီၤ. အဃိသတးဒီးပဆၢဂ့ၤဆၢဝါက့ၤ ပမိၢ်ကၠံသရၣ်မုၣ် မိၢ်ကၠံသရၣ်မုၣ်ဒီးအဖိအလံၤ လၢပှၤလၢဖံးသကိးမၤသကိးတၢ်တဂၤဒီးကိးဒံကိးနီၢ်ဂၤဒဲးလီၤ. တနံၤဘၣ်တနံၤလၢတၢ်ဖံးသကိးမၤသကိးအပူၤ ကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါ သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်တိာ်တၢ်မုၢ်လၢ်သ့ၣ်တဖၣ်စ့ၢ်ကီး ပှၤယွၤကမၤလၢမၤပှဲၤနံၤ သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, မိၢ်ခရံာ်တၢ်အိၣ်ဖှိၣ်တဖုအိၣ်စ့ၢ်ကီးဒီး သိလ့ၣ်ခံခိၣ် ဒီးလီၤဆီဒၣ်တၢ်လီၤ. ပကိးရှဲလၢတၢ်နီၣ်သိလ့ၣ်အပူၤ, ယွၤပၢ်ကစၢ်ဧၢ, နကဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပကိးရှဲတဂၤအံၤ ပသ့ၣ်ညါဘၣ်စ့ၢ်ကီးလီၤ. ကျဲးစၢးတၢ်ဂ့ၤဒိၣ်နီၢ်မးလီၤ. ဘၣ်ဆၣ်က့န့ၣ် နီၢ်ခိတၢ်ဂံၢ်စၢ်ဘါစၢ် စံၣ်စိၤသွံၣ်စိၤသ့ၣ်တဖၣ်အိၣ်စ့ၢ်ကီးဝဲ, အဃိသတးဒီးယွၤပၢ်ကစၢ်ဧၢ, သွံၣ်ထံကျံသဝီလၢတဘၣ်ဘျီးဘၣ်ဒါသ့ၣ်တဖၣ် ပၢ်ယွၤကဆီတလဲကွံာ်န့ၢ်က့ၤလၢသွံၣ်ထံကျံသဝီလၢအဂ့ၤ, ဒီးပကိးရှဲကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤဒီးတနံၤဘၣ်တနံၤလၢတၢ်လဲၤထီၣ်က့ၤလီၤအပူၤ, ပူၤဒုၣ်ပူၤဒါ နၢၤဒုၣ်နၢၤဒါ ပျၢၤသိလ့ၣ်တၢ်ဟးဂူာ်ဟးဂီၤ, ပျၢၤဒီးတၢ်ဘၣ်ဒိဘၣ်ထံးကလုာ်ကလုာ် ဒီးလၢတၢ်အုၣ်ယံၤလိာ်သးဒီးဟံၣ်ဖိဃီဖိ ပူၤစ့ၢ်ကီး ပၢ်ယွၤကဒုးနၢ်ဟူနၢ်ပှဲၤလိာ်စီၤလါမုၢ်, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပသးအိၣ်ဃ့သကွံာ်ညါဒံးတၢ် လၢပှၤလၢအလိၣ်ဘၣ်တၢ်မၤစၢၤ ဒ်ပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. ပမိၢ်ပပၢ်ပဖံပဖု တနံၤတဂီၤဘၣ်တဂီၤန့ၣ် ပနၢ်ဟူဘၣ်လီၤ. ပတံၤသရၣ်ဒိၣ်ယၢၤထီၣ်ဝဲအမံၤတဂၤဘၣ်တဂၤ, ဒီးမ့ၢ်လၢနဖိကစၢ်ဒီး ယၢၤထီၣ်မံၤတဂၤဘၣ်တဂၤ တဘၣ်ခဲလၢာ်ဘၣ်. ဘၣ်ဆၣ်က့န့ၣ် ပၢ်ယွၤအိၣ်လၢလီၢ်ထီထီ ထံၣ်သ့ၣ်ညါဒၣ်ခဲလၢာ်လီၤ. အဃိသတးဒီးပဆၢဂ့ၤဆၢဝါက့ၤ ပပှၤလၢအဘၣ်ဆူးဘၣ်ဆါသ့ၣ်တဖၣ်, တနီၤဒုဒီးကမ့ၢ်လၢတၢ်ဘၣ်တမုာ်ကူစဲအံၤနၢ, ဒီးတနီၤဒုဒီးကမ့ၢ်ဝဲဒၣ်လၢ သွံၣ်ဆၢသွံၣ် စံးဆၢသွံၣ်ဆၢသ့ၣ်တဖၣ်, ဒီးသွံၣ်ထီၣ်သွံၣ်လီၤသ့ၣ်တဖၣ်ကအိၣ်ဝဲ, ဒီးတနီၤကမ့ၢ်ဝဲဒၣ်ကလံၤ တၢ်ဂံၢ်စၢ်ဘါစၢ် ယွၤပၢ်ကစၢ်ဧၢ, ပှၤလၢဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲအါမးလီၤ. တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးအိၣ်ဝဲအကလုာ်ကလုာ်လီၤ. လၢပှၤဟီၣ်ခိၣ်ဖိအမဲာ်ညါ မ့ၢ်ကီမ့ၢ်ခဲဝဲ ဒိၣ်ဒိၣ်မုၢ်မုၢ်တနီၤအဂီၢ်, ဘၣ်ဆၣ်က့န့ၣ်လၢပၢ်ယွၤအမဲာ်ညါန့ၣ် တမ့ၢ်တၢ်နီတမံၤဘၣ်. လၢပၢ်ယွၤတၢ်ဆိၣ်ဂ့ၤ ပၢ်ယွၤတၢ်ဆိကမိၣ် ပၢ်ယွၤ တၢ်သူၣ်ကညီၤသးကညီၤအဃိန့ၣ် ယွၤပၢ်ကစၢ်ဧၢ, ပှၤဘၣ်ဆူးဘၣ်ဆါသ့ၣ်တဖၣ်ကဒိးန့ၢ်ဘၣ်က့ၤနီၢ်ခိဂံၢ်ဘါ လၢလၢပှဲၤပှဲၤ, ကဒိးန့ၢ်ဘၣ်က့ၤသွံၣ်ထံကျံသဝီထူၣ်ဖျဲးဃံကွဲ လၢဘၣ်ဘျီးဘၣ်ဒါ ဘၣ်လီၢ်ဘၣ်စး, ဒီးကအုၣ်ဘၣ်ဒံးသးလၢပၢ်ယွၤမ့ၢ်တၢ်ဂ့ၤလၢအဂီၢ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပှၤလၢအလိၣ်ဘၣ်ပၢ်ယွၤတၢ်မၤစၢၤ အိၣ်ဒံးဝဲအါမးလီၤ. မုၣ်ကမဲဖိဃဲ ပှၤဘၣ်နးဘၣ်ဖှီၣ် ပှၤဘၣ်ဖှီၣ်ဘၣ်စၢၤ, ပှၤမၤလၢဂီၤအီၣ်လၢဟါသ့ၣ်တဖၣ်လီၤ. ဒိၣ်ထဲပှၤဘၣ်မူဘၣ်မၤသ့ၣ်တဖၣ်, ယွၤပၢ်ကစၢ်ဧၢ, နကဆိၣ်ဂ့ၤက့ၤအဝဲသ့ၣ်တဖၣ်, နကကတိၤတုၤတၢ်ဒီးအဝဲသ့ၣ်တဖၣ်, နက့ၤဆူၣ်ထီၣ်ဘၣ်က့ၤအဂံၢ်ဘါ ဒီးအဝဲသ့ၣ်တဖၣ်စ့ၢ်ကီးလၢတၢ်ဘၣ်ကွၢ်ဆၢၣ်မဲာ်တၢ်လဲၤခီဖျိ တနံၤဘၣ်တနံၤအပူၤစ့ၢ်ကီး အဝဲသ့ၣ်တဖၣ် ကသူၣ်ဖှံသးညီ ကသူၣ်ဖှံသးညီလၢတၢ်လဲၤခီဖျိအပူၤ, ဒီးပၢ်ယွၤဧၢ, နကမၤတၢ်လီၤလးလၢအဝဲသ့ၣ်တဖၣ်အဂီၢ်, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ဆၢကတီၢ်ခဲအံၤ လၢပဝဲပိာ်လံတပၤဒ်ဒီး ပိာ်ပလီၢ်ပစိာ်ဖဲဒ်ဒီး မုာ်ခုၣ်ခုၣ်လီၤ. မ့ၢ်တဲလၢ တၢ်အိၣ်သးတမုာ်တခုၣ်န့ၣ် ကိးညါဒံးဝဲ, ဘၣ်ဆၣ်က့န့ၣ် ဒီပုၢ်ဒီဝဲၢ်ယွၤပှၤ ပှၤစီဆှံတနီၤ လၢအိၣ်ဆိးလၢတၢ်လီၢ်အါပူၤအါတီၤတနီၤအဂီၢ်ဒုဒီး နးဝဲဒိၣ်နီၢ်မးလီၤ. ဘၣ်တုၤလီၤတုၤကျဲ ဘၣ်ဃ့ၢ်ထီၣ်ဃ့ၢ်လီၤလၢတၢ်ဂ့ၢ်အကလုာ်ကလုာ်, အဃိဒီးယွၤပၢ်ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ယွၤအပှၤမုၣ်ပှၤစီဆှံ နဖိနလံၤနပျဲၢ်နဘီၣ်လၢ ဘၣ်တုၤလီၤတုၤကျဲ ခီဖျိလၢတၢ်ဒုးတၢ်ယၤတကပၤစ့ၢ်ကီး, တနီၤတုၤဒၣ်လဲာ်လၢသးသမူဘၣ်လီၤမၢ်န့ၣ်အိၣ်ဝဲလီၤ. တနီၤဘၣ်ဒိဘၣ်ထံး ကဘၣ်လဲၤတုၤလၢတၢ်ဆါဟံၣ်တၢ်ဆါဒၢးစ့ၢ်ကီးအိၣ်ဝဲလီၤ. ဒီးယွၤပၢ်ကစၢ်ဧၢ, နကဆိၣ်ဂ့ၤ နကံထီၣ်ကွၢ်လီၤက့ၤ နဖိနလံၤနပျဲၢ်နဘီၣ်လၢ ဘၣ်တုၤလီၤတုၤကျဲ ဘၣ်ကွၢ်ဆၢၣ်မဲာ်ဒီးတၢ်ဂ့ၢ်ဒ်အံၤသ့ၣ်တဖၣ်လီၤ. အဝဲသ့ၣ်တဖၣ်သုတတ့ၢ်စးလီၤဂံၢ်ဘါတဂ့ၤ, မ့ၢ်တခီန့ၣ် လၢပၢ်ယွၤအဂီၢ်အပူၤန့ၣ် ကိးဂၢၢ်ဆိးကျၢၤ, ဒီးတၢ်ဆၢကတီၢ်မ့ၢ်ဘၣ်ဒီး ပၢ်ယွၤကမၤတၢ်လီၤလး, ဒီးပကအိၣ်ဘၣ်က့ၤတပူၤဃီတလိၤဃီ, ဒီးပကအိၣ် ကထံၣ်လီၤဘၣ်က့ၤသးမဲာ်ပှဲၤလီၤနါပှဲၤစး, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပလိၣ်ဘၣ်စ့ၢ်ကီးဒ်ပၢ်ယွၤတၢ်မၤစၢၤ, လၢပှၤလၢအစိာ်နတၢ်သးခုကစီၣ်သ့ၣ်တဖၣ်အဂီၢ်လီၤ. ယွၤပကစၢ်ဧၢ, အဝဲသ့ၣ်တဖၣ် ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢမူတ့ၢ်လံ မၤတ့ၢ်လံ လဲၤတ့ၢ်လံ လၢခရံာ်ဘီမုၢ်ကဝါက့ၤဟီၣ်ခိၣ်အဂီၢ်သ့ၣ်တဖၣ်စ့ၢ်ကီးလီၤ. အဝဲသ့ၣ်တဖၣ် ပၢ်ယွၤဧၢ, နကဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤထူထူတီတီ ဒီးလၢ တၢ်မၤတၢ်သးခုကစီၣ်အပူၤစ့ၢ်ကီး တဘျီဘၣ်တဘျီန့ၣ် ကသူၣ်ကဘှံးသးကလီၤတီၤလီၤ. လၢတၢ်ဂ့ၢ်ကလုာ်ကလုာ်အဃိသတးဒီး ယွၤပကစၢ်ဧၢ, နကဟ့ၣ်ဆူၣ်ထီၣ်က့ၤပခိၣ်ပနၢ်လုၢ်ဒိၣ်ပှ့ၤဒိၣ် ပှၤလၢအစိာ်နတၢ်သးခုကစီၣ်တဂၤဒီးကိးဒံကိးနီၢ်ဂၤဒဲး, နကဟ့ၣ်ဆူၣ်ထီၣ်က့ၤ နီၢ်ခိဂံၢ်ဘါနီၢ်သးဂံၢ်ဘါလၢလၢပှဲၤပှဲၤထူထူတီတီ ဒီးတၢ်တိာ်တၢ်မုၢ်လၢ်သ့ၣ်တဖၣ်စ့ၢ်ကီး ပၢ်ယွၤကမၤလၢမၤပှဲၤန့ၣ် ဒီးကဒိၣ်ထီၣ်ယိာ်ထီၣ်ဆူၣ်ထီၣ်လၢပၢ်ယွၤအပူၤ သးကညီၤတမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပလိၣ်ဘၣ်စ့ၢ်ကီးဒ်ပၢ်ယွၤတၢ်မၤစၢၤ လၢနဖိနလံၤနပျဲၢ်နဘီၣ် လၢပဒိးကူလိာ်သးလၢ ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်လီၤ. ပသုတအိၣ်မံခ့မံသပ့ၤလၢၤတဂ့ၤ. မ့ၢ်တခီန့ၣ် ပကကျဲးစၢးတၢ်ဒိၣ်ထီၣ်ဆူၣ်ထီၣ်လၢခရံာ်အပူၤ ဒီးခရံာ်ဘီမုၢ်ကဝါက့ၤဟီၣ်ခိၣ်အဂီၢ် သးကညီၤတမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, တနံၤညါအံၤစ့ၢ်ကီး ပဖိဆံးသ့ၣ်တဖၣ် လၢတၢ်ကဟဲဖံးလိမၤဒိး နကလုၢ်ကထါစီဆှံ တၢ်သးဝံၣ်စံးထီၣ်ပတြၢၤသ့ၣ်တဖၣ်စ့ၢ်ကီး ယွၤပကစၢ်ဧၢ, နကဆိၣ်ဂ့ၤဘၣ် ပမိၢ်ခရံာ်တၢ်အိၣ်ဖှိၣ်ဖိဆံးသ့ၣ်တဖၣ်လၢတၢ်ဖံးလိမၤဒိးပူၤစ့ၢ်ကီး ပၢ်ယွၤဧၢ, နကဆိၣ်ဂ့ၤ နကံၢ်ထီၣ်ကွၢ်လီၤ သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကမၤကစ့ၢ်ကီး ပမိၢ်ပိာ်မုၣ်ကရၢသ့ၣ်တဖၣ်စ့ၢ်ကီး တၢ်ဘူၣ်ထီၣ်ဘါထီၣ်တၢ်ကျဲၤစ့ၢ်ကီး ပၢ်ယွၤကဆိၣ်ဂ့ၤဒံး, ပၢ်ယွၤဆိၣ်ဂ့ၤတ့ၢ်လံ, ပၢ်ယွၤဆှၢတ့ၢ်လံ, တုၤလၢမုၢ်တနံၤညါအသိးခါဆူမဲာ်ညါစ့ၢ်ကီး ပၢ်ယွၤကဆိၣ်ဂ့ၤဒံး, ပၢ်ယွၤကဆှၢဒံး, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပသးအိၣ်ဆၢဂ့ၤဆၢဝါစ့ၢ်ကီးဒံး ပခိၣ်ပနၢ်လုၢ်ဒိၣ်ပှ့ၤဒိၣ် ပမိၢ်ပၢ်ဖံဖုဒီပုၢ်ဒီဝဲၢ် ပျဲၢ်ဘီၣ်တကးဒီးကိးဒံကိးနီၢ်ဂၤဒဲး လၢအိၣ်လၢကလံၤကျါသ့ၣ်တဖၣ်စ့ၢ်ကီးလီၤ. ဘူၣ်သကိးဘါသကိးယွၤ တဘျီဘၣ်တဘျီန့ၣ်ပထံၣ်ဘၣ်လီၤ. သးခုဒိၣ်နီၢ်မးလီၤ. အဃိသတးဒီးပဆၢဂ့ၤဆၢဝါက့ၤ ပခိၣ်ပနၢ်ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် လၢဘူၣ်သကိးဘါသကိးယွၤလၢကလံၤကျါတကးဒီးကိးဒံကိးနီၢ်ဂၤဒဲး, တနီၤကမ့ၢ်ဝဲလၢ YouTube ပူၤ, တနီၤကမ့ၢ်လၢ Zoom ပူၤ, တနီၤကမ့ၢ်လၢ Facebook Live Stream ပူၤ, ယွၤပၢ်ကစၢ်ဧၢ, နကဟ့ၣ်က့ၤအဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ ထူထူတီတီ ဒီးကအိၣ်မူဘၣ်ဒံးလၢဟံၣ်ဖိဃီဖိအသိးအကျါ, ဒီးကမူကမၤဘၣ်ဒံးနတၢ်သးခုကစီၣ်အါန့ၢ်ဒိၣ်န့ၢ်ဒံးအလီၢ်, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, တဘျီဘၣ်တဘျီလၢပတၢ်ဘူၣ်ထီၣ်ဘါထီၣ်အပူၤ ပှၤအါဒံအါဂၤ, ဒီးလၢဟီၣ်ခိၣ်ဒီတဘ့ၣ်မဲာ်ဖံးခိၣ် ပှၤလၢကနၢ်ဟူဘၣ်နကလုၢ်ကထါအဂီၢ်, ပသ့ၣ်ညါဘၣ်စ့ၢ်ကီးလၢပသရၣ်မုၣ် ဒီးအဖိလံၤပျဲၢ်ဘီၣ်သ့ၣ်တဖၣ်လီၤ. အဝဲသ့ၣ်တဖၣ်ဘၣ်ရၤလီၤယွၤကလုၢ်ကထါ ဒီးဘၣ်ဒိဝဲဒၣ် camera သ့ၣ်တဖၣ်စ့ၢ်ကီး, ယွၤပၢ်ကစၢ်ဧၢ, နကဆိၣ်ဂ့ၤက့ၤပသရၣ်မုၣ် ဒီးအဖိလံၤသ့ၣ်တဖၣ်လီၤ. အဝဲသ့ၣ်တဖၣ်လၢတနံၤဘၣ်တနံၤဘၣ်ဟ့ၣ်လီၤသး လၢာ်ဆၢကတီၢ် လၢာ်ဆၢလၢာ်ကတီၢ် လၢာ်ဂံၢ်လၢာ်ဘါဒိၣ်နီၢ်မးလီၤ. ဘၣ်ဆၣ်က့ အဝဲသ့ၣ်တဖၣ် ထီဘိတဘိဃီန့ၣ် ကျဲးစၢးတၢ်ဂ့ၤဒိၣ်နီၢ်မးလီၤ. အဃိသတး ယွၤပၢ်ကစၢ်ဧၢ, နကဆိၣ်ဂ့ၤဘၣ်ဒံး ဒီးအါဒၣ်တက့ၢ်မ့ၢ်ဒၣ်သူၣ်ဘီၣ်သးစၢ်သ့ၣ်တဖၣ်လီၤ. သရၣ်ဒီး တၢ်မူခါဆူမဲာ်ညါ တၢ်လ့တၢ်ပစီ တၢ်ကွဲလၢန့ၣ် တၢ်အၢတၢ်သီ ကိးက့ၢ်ဂီၤဒဲး မ့ၢ်အိၣ်ဘူးဒီး ပသရၣ်မုၣ်ဒီးဖိလံၤသ့ၣ်တဖၣ် မ့ၢ်အိၣ်ဒီးပၢ်ယွၤကသုးစီဆှံကွံာ်န့ၣ် ဒ်မုၢ်ထီၣ်ဒီးမုၢ်နုာ်ယံၤလိာ်သးအသိးကသ့အဂီၢ် ပလိၣ်ဘၣ်ပၢ်ယွၤတၢ်မၤစၢၤ သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, လၢမုၢ်ဂီၤဒီးတနၣ်ရံၣ်အံၤ ပစုလီၤသကိးပခိၣ်လၢပၢ်ယွၤတဂၤဃီဂီၤထံး ပအိၣ်ဒီးပမိၢ်ပပၢ်, ပအိၣ်ဒီးပဖံပဖုသ့ၣ်တဖၣ်, ပအိၣ်ဒီးပဒီပုၢ်ဒီဝဲၢ် ပပုၢ်ဆံးသ့ၣ်တဖၣ် အိၣ်ဝဲအကလုာ်ကလုာ်လီၤ. တဂၤလၢပလီၢ်ပကျဲသနၢ်ဝဲ, တဂၤလၢပတၢ်တိာ်တၢ်မုၢ်လၢ်ကအိၣ်ဝဲအကလုာ်ကလုာ်လီၤ. နဖိကစၢ်တထံၣ်ဒီးတသ့ၣ်ညါဘၣ်. ဘၣ်ဆၣ်က့န့ၣ် ပၢ်ယွၤအိၣ်လၢလီၢ်ထီထီ ထံၣ်သ့ၣ်ညါန့ၢ်ဒၣ်ခဲလၢာ်လီၤ. အဃိသတးဒီး ဆၢဂ့ၤဆၢဝါက့ၤ ပဝဲတဂၤဘၣ်တဂၤ, တဂၤလၢပတၢ်တိာ်တၢ်မုၢ်လၢ် ပၢ်ယွၤကမၤလၢမၤပှဲၤန့ၢ်ဒံးပှၤ, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, တနံၤညါအံၤ အတၢ်အိၣ်မူလီၤဘူးတၢၢ်, ပလိၣ်ဘၣ်ပၢ်ယွၤတၢ်မၤစၢၤလီၤ. ပၢ်ယွၤကဆှၢဒံးပှၤ, တဂၤလၢပလီၢ်ပကျဲသနၢ်ဝဲ, တဂၤလၢပတၢ်လဲၤတၢ်က့ၤ, တဂၤလၢပတၢ်ဖံးတၢ်မၤ, ပၢ်ယွၤကဟံးထီၣ်ကွၢ်လီၤပှၤ, ထံကီၢ်လၢဟါတစု ပူၤဒုၣ်ပူၤဒါ နၢၤဒုၣ်နၢၤဒါ, ဒီးပကစံးဘျုးစံးထီၣ်ပတြၢၤဘၣ်က့ၤဒ်ပၢ်ယွၤကသ့အဂီၢ် ပလိၣ်ဘၣ်ပၢ်ယွၤတၢ်မၤစၢၤ, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢမုၢ်ဂီၤဒီးတနၣ်ရံၣ်အံၤ နဖိကစၢ် ကိးထီၣ်ဃ့ထီၣ်တၢ်လၢနပှၤဂီၢ်မုၢ်ခဲလၢာ်အဂီၢ်, တမ့ၢ်တၢ်လၢအလၢအပှဲၤဘၣ်. ဘၣ်ဆၣ်က့န့ၣ် ပၢ်ယွၤမ့ၢ်တၢ်လၢတၢ်ပှဲၤကစၢ်လီၤ. အဃိသတးဒီး ပၢ်ယွၤဧၢ, နကမၤလၢမၤပှဲၤန့ၢ်က့ၤပှၤ, ပတၢ်ဃ့, တၢ်ဃ့လၢပဃ့သ့ၣ်တဖၣ်မ့ၢ်ဂ့ၤ, တၢ်ဃ့လၢပတဃ့ဒီးအိၣ်လၢတဲာ်သ့ၣ်တဖၣ်မ့ၢ်ဂ့ၤ, ပ ပၢ်ယွၤကမၤလၢမၤပှဲၤန့ၢ်က့ၤပှၤ, သးကညီၤတမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပတၢ်ဆၢကတီၢ်လီၤလီၤတဲာ်သ့ၣ်တဖၣ်လီၤ. ပဒိးပၢဒိးအးလီၤက့ၤပသးဆူ ပၢ်ယွၤစုလၢဆ့လီၤ. သူဒံးပှၤ, ဘှီဒံးပှၤ, မၤစၢၤဒံးပှၤ, အိၣ်ဒံးဒီးပှၤ, ဆိၣ်ဂ့ၤဒံးပှၤ, ဆှၢဒံးပတၢ်အိၣ်မူဆူမဲာ်ညါတုၤလၢတၢ်လၢတၢ်ပှဲၤ, ပဃ့ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်တၢ်ဃီမံၤအဃိဃ့နၤ, တၢ်အဲၣ်ယွၤပၢ်ကစၢ်ဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမုၢ်နံၤ မ်ဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်ကမၤသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်တသးတက့ၢ်. ပလၢတနံၤဂီၢ်တနံၤအဂီၢ်န့ၣ်, လၢ်ပှၤလၢမုၢ်ဆါနံၤတက့ၢ်. ပျၢ်လၢပကမၤ ဒ်ပျၢ်ကွံာ်ပှၤကမၤ အိၣ်ဒီးပှၤအသိးန့ၣ်တက့ၢ်. ဒုးနုာ်လီၤပှၤဆူတၢ်လ့ပစီပူၤတဂ့ၤ, မ့မ့ၢ်ထုးထီၣ်ကွံာ်လၢပှၤလၢတၢ်အဲၣ်တၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသးခုကျဲထီၣ်မဲာ် လၢမၤစၢၤဟဲဝဲ ပတၢ်အိၣ် နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလဲၤပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ လၢကစၢ်ဒုးလၢဒုးပှီၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါ, ယွၤအပှၤမုၣ်သ့ၣ်တဖၣ်လၢအိၣ်လၢသရိာ်စိမိၤပူၤလၢဘူၣ်ထီၣ်ဘါထီၣ်ယွၤ, လၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးလိၤထူထူတီတီ, ဃုာ်ဒီးစုထံၣ်န့ၢ်တၢ်ဖံးတၢ်မၤ, ဒီးဒူၣ်ဖိထၢဖိကိးဂၤဒဲး, ယွၤအတၢ်ဆိၣ်ဂ့ၤအါကလီၤဘၣ်လၢပမိၢ်သရၣ်မုၣ်စၢ်လါမုၣ်လၢတနံၤအံၤပှဲၤဒီး 58 ဝီတဝီ, ဃုာ်ဒီးပှၤသးဘိ, ဃုာ်ဒီးဖိမုၣ်ဖိခွါ, ဒီးဝဲလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအဒိၣ်ကတၢၢ် အခီၣ်ဆါလၢကစၢ်ကမၤဘျါက့ၤအီၤဒီးဟ့ၣ်က့ၤအီၤတၢ်အိၣ်ဆူၣ်အိၣ်ချ့လၢပှဲၤ, လီၤဘၣ်စ့ၢ်ကီးလၢတံၤသးဒိၣ် Doctor Livingstone ဃုာ်ဒီးပ အိၣ်ဆံးဖိခွါဖိလၢအမ့ၢ်ခုၣ်လၢ်စ့ လၢချ့ၣ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးတနံၤညါအံၤ ကစၢ်ဖိမုၣ်ခွါသူၣ်စၢ်သးဘီၣ်သ့ၣ်တဖၣ်လၢတီခိၣ်ရိၣ်မဲပှၤ, ကစၢ်လၢသးစၢ်တၢ်အိၣ်ဖှိၣ်သရၣ်ဃုာ်ဒီး သူၣ်စၢ်သးဘီၣ်လၢမၤသကိးတၢ်ကိးဒံနီၢ်ဂၤဒဲးအလိၤ, ပှၤဘၣ်ဆူးဘၣ်ဆါလၢဟံၣ်လၢဃီလၢတၢ်ဆါဟံၣ်ဆါဒၢး, ဒီးဒိၣ်ကတၢၢ် ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်ဆီၣ်သနံးခီဖျိတၢ်ဘၣ်ဒိဘၣ်ထံး, ယွၤအတၢ်ဒီသဒၢဒိၣ် ယွၤအတၢ်မၤဘျါက့ၤကလီၤဘၣ်ဒိၣ်ဒီးထံကီၢ်တဘ့ၣ်အံၤ, ကမ့ၢ်က့ၤထံကီၢ်လၢအမၤန့ၢ်ကစၢ်ယွၤ, ဒီးတနံၤအံၤယွၤပှၤမုၣ်လၢအိၣ်ဒီးတၢ်လဲၤတၢ်က့ၤ, ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကျ့ၣ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ, အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကစၢ်ဟ့ၣ်ပှၤမုၢ်နံၤသီတနံၤ. Happy New Day to you. Happy New Day to you. Happy New Day to you all. Happy New Day to you. May God bless you always. May God bless you always. May God bless you forever. May God bless you always. Happy New Day to you all. Happy birthday သရၣ်မုၣ်စၢ်လါမုၣ်. တၢ်ဘျုး. တၢ်ဖိ, ကစၢ်ကဆိၣ်ဂ့ၤက့ၤပှၤမုၣ်ကိးဂၤဒဲး ဆၢကတီၢ်တက့ၢ်.